အဆိ မ့ၢ်ဒၣ်ကစၢ်ယွၤအဘျုး, ဒီးပဝဲသ့ၣ်တဖၣ်ပအိၣ်ဘၣ်, ဒီးအဒိၣ်ကတၢၢ်န့ၣ် ပဝဲသ့ၣ်တဖၣ် ကစၢ်ယွၤဟ့ၣ် လၢပနုာ်ဃာ်ဒၣ်လၢပပူၤဒံးအဃိ, ပဝဲသ့ၣ်တဖၣ် ပဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤ ကိးထီၣ်ဘၣ်ဒံးအီၤလၢအဘၣ်ပၢ်ဧၢ. အဃိန့ၣ် တနံၤအံၤဒ်မုၢ်ကၢၢ် ပပုၢ်သရၣ် ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဒၣ်လံာ်စီဆှံအသိးန့ၣ် ယွၤမ့ၢ်တၢ်ဂ့ၤလီၤ. ဘုရားသခင်သည် ကောင်းမြတ်တော်မူ၏။ မ့ၢ်တအိၣ်တၢ်အိၣ်တဖျၢၣ် လၢတၢ်ကီတၢ်ခဲမုၢ်တနံၤလီၤ. ယွၤသ့ၣ်ညါ ပှၤသန့ၤအသးလၢအီၤလီၤ. အဃိတနံၤအံၤ ပကမၤလိသကိးတၢ်ဂ့ၢ် လၢအမ့ၢ်ဝဲဒၣ် ယွၤမ့ၢ်တၢ်ဂ့ၤ လၢကိးဆၢကတီၢ် အချိန်နာရီတိုင်းအတွက် ဘုရားသခင်သည် ကောင်းမြတ်၏။ God is good all the time, all the situation. အဃိန့ၣ် တနံၤညါအံၤန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ပမ့ၢ်ကွၢ်လၢလံာ်စီဆှံအပူၤန့ၣ် ကစၢ်ယွၤန့ၣ်မၤထဲတၢ်အဂ့ၤလီၤ. တ့လီၤမုၢ်နံၤမုၢ်သီဒီးတၢ်မနုၤလဲၣ်, တဲဝဲဒၣ်ဂ့ၤဝဲလီၤ. တ့လီၤကဒီးပဝဲသ့ၣ်တဖၣ်န့ၣ် တဲဝဲဒၣ်ဂ့ၤဝဲဒိၣ်မးလီၤ. ယွၤကွၢ်ဝဲဒၣ်အစုတၢ်ဘၣ်တ့သ့ၣ်တဖၣ် သးခုဝဲဒၣ် လၢအဝဲဒၣ်မၤဝဲအဂ့ၤကတၢၢ်အဃိန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် သ့ၣ်နီၣ်ထီၣ်က့ၤအသးတဘျီ ပှၤသးစၢ်တဖုန့ၣ် အဝဲသ့ၣ်ခူၣ်လီၤဝဲဒၣ် အဖုတဂၤလၢအစူးကွံာ်သး, အဝဲဒၣ်စူးကွံာ်သးလၢအဆိးယီၤဂၤ, ဖဲအလဲၤခူၣ်လီၤဝဲဒၣ်အဖုတဂၤအခါန့ၣ် အဝဲသ့ၣ်ထံၣ်ဝဲဒၣ်ဖုသးပှၢ်တဂၤလၢ အဟံၣ်အိၣ်လၢတၢ်သွၣ်ခိၣ်အကပၤန့ၣ် ကူၣ်ဝဲဒၣ်ခဲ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 အဃိသတးန့ၣ် အဝဲသ့ၣ် တချုးလဲၤခူၣ်တၢ်ပူၤအခါန့ၣ် တဲဝဲဒၣ် ဖုသးပှၢ်တဂၤလၢအကူၣ်ခဲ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 န့ၣ် တဲဝဲဒၣ် အဖု, ကွၢ်ဃာ်တၢ်လီၢ်တလီၢ် မ့ၢ်ဘၣ်တီၢ်ပူၤဒီးပကခူၣ်လိာ်န့ၢ်နၤတဘျီဃီကွၢ်ဆိဃာ် လၢန့ၣ်တဂၤအိၣ်တစူၢ်န့ၣ် တၢ်အိၣ်တစူၢ်ဒီးတၢ်ကူၣ်တၢ်ခဲခဲ တတဲအီၤတၢ်နီတမံၤဘၣ်. လၢခံတနွံ ဒ်အဝဲသ့ၣ်တဲဝဲအသိးလီၤ. တၢ်လီၢ်လၢအဝဲသ့ၣ်လဲၤခူၣ်လီၤဝဲညီအကပၤတၢ်လီၢ်တလီၢ်န့ၣ် ဘၣ်ခူၣ်တၢ်ပူၤတပူၤ တမ့ၢ်ဝဲဒၣ်ဖုသးပှၢ်လၢအကူၣ်ခဲခဲ, မ့ၢ်ဝဲဒၣ်သးစၢ်တဂၤလၢအတဲအဖု ကွၢ်ဃာ်တၢ်လီၢ်တခါ အခူၣ်လီၤ, မ့ၢ်လၢသးစၢ်တဂၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤပာ်မူပှၤ ဒီးအကလုၢ်ကထါစ့ၢ်ကီးစံးပှၤ This is the day that the Lord has made, we will rejoice. တနံၤတနံၤအတၢ်ကီတၢ်ခဲဒုးအိၣ်, ဘၣ်ဆၣ် ကစၢ်ယွၤလၢအမၤတၢ်အဂ့ၤကတၢၢ်တဂၤန့ၣ် မၤစ့ၢ်ကီးတၢ်အဂ့ၤ လၢအဖိအလံၤကိးဂၤဒဲးအဂီၢ်န့ၣ်လီၤ. တၢ်မၤလိလၢလံာ်စီဆှံပူၤန့ၣ် ပှၤဒ်သိးပှၤဧ့ၤဘြံၤပိာ်ခွါတဂၤန့ၣ် အသက်တမ်းအိၣ်ဒၣ် 3 လါလီၤ. နမ့ၢ်ကွၢ်လၢခံစီၤပၤအဆၢဒိၣ်တၢန့ၣ်, ခံမိၤၡ့ အဆၢဒိၣ်တၢန့ၣ်, ပှၤပိာ်ခွါ ဧ့ၤဘြံၤဖိပိာ်ခွါလၢအအိၣ်ဖျဲၣ်မၤသမျးန့ၣ် သၢလါ ဆူခံနံၣ်ဆူအဖီလာ် ကဘၣ်တၢ်မၤသံအီၤကိးဂၤဒဲးလီၤ. စီၤမိၤၡ့ အမံၤတၢ်တအိၣ်ဒံးဘၣ်. ဘၣ်ဆၣ်ဖဲ အဝဲဒၣ်အိၣ်သၢလါအဆၢကတီၢ်န့ၣ် ပှၤပာ်ခူသူၣ်အီၤတဘံၣ်လၢၤဘၣ်. ဒီးစီၤမိၤၡ့အမိၢ်တကုကစွါဝဲဒၣ်နီတထံၣ်လၢ အလၤအဖိခွါဧၢ, နအိၣ်ဖျဲၣ်ထီၣ်လၢတၢ်ကီတၢ်ခဲအဆၢကတီၢ် အဲၣ်ဒိးပာ်မူနၤကစီဒီ, ဘၣ်ဆၣ်အခဲအံၤမ့ၢ်လၢစီၤပၤအကလုၢ်အဃိသတးန့ၣ် အခဲအံၤဒုးပဘၣ်ခူၣ်လီၤကွံာ်နၤလီၤ. မ့တမ့ၢ်ဘၣ်မၤသံကွံာ်နၤ, အမိၢ်တတဲနီတဘီ. တၢ်လၢအမိၢ်တဲဝဲတခါန့ၣ်တၢ်မနုၤလဲၣ်, အဝဲ ဃ့ဘါထုကဖၣ်လၢကစၢ်ယွၤဒီးထိၣ်ထွံလီၤအဖိန့ၣ်လီၤ. တၢ်ကွၢ်ဆၢၣ်မဲာ်တၢ်ကီတၢ်ခဲဝးတရံးပှၤလီၤ. ဘၣ်ဆၣ်စီၤမိၤၡ့အမိၢ် ထံၣ်ဝဲဒၣ်လၢအဖိခွါအတၢ်ဟဲအိၣ်ဖျဲၣ်အံၤ တမ့ၢ်လၢဟဲမၤကီမၤခဲဟီၣ်ခိၣ်ဘၣ်, ဟဲတုၤဝဲဒၣ်ဟီၣ်ခိၣ်တၢ်ကီတၢ်ခဲဘုၣ် လၢအဝဲဒၣ်အဃိ ပှၤတူၢ်တၢ်ကီတၢ်ခဲကထူၣ်ဖျဲးလီၤ. အဃိန့ၣ် ပှၤတဂၤလၢကဘၣ်မူ 3 လါန့ၣ် မူဒ်နံၣ် 120, ဒီးအဝဲဒၣ်ဆှၢဘၣ်ဒၣ်အံၣ်စရ့လးတစိၤ တုၤလၢထံကျိယၤဒ့ၣ်တပၤညါန့ၣ်လီၤ. အဃိတနံၤညါအံၤ ပတၢ်အိၣ်မူ ပဝဲသ့ၣ်တဖၣ် ကစၢ်ယွၤတ့လီၤပှၤ, ကစၢ်ယွၤဟံးန့ၢ်ဝဲဒၣ်မူဒါလၢလၢပှဲၤပှဲၤ လၢနၤဒီးယၤလၢပသ့ၣ်ညါကစၢ်သ့ၣ်တဖၣ်လီၤ. ထါစံးထီၣ်ပတြၢၤ 82 တဲဝဲဒၣ်ဒ်လဲၣ်, လၢဟီၣ်ခိၣ်န့ၣ် ကစၢ်သ့ၣ်တဖၣ်အိၣ်အါမးလီၤ. ဘၣ်ဆၣ်ကစၢ်တဖၣ်လၢကစံၣ်ညီၣ်ဝဲဒၣ်ကစၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢ 2 မိၤၡ့ အဆၢဒိၣ် 6 အဆၢဖိ 4, 3, 4 န့ၣ်တဲလဲၣ်, ယမ့ၢ်တၢ်လၢယမ့ၢ်, လၢမ့ၢ်ဝဲဒၣ် El Shaddai, လၢမ့ၢ်ဝဲဒၣ်ကစၢ်တဂၤ လၢအမ့ၢ်တၢ်လၢ တၢ်ခီၣ်ထံး ဒီးတၢ်အကတၢၢ်န့ၣ်လီၤ. လၢပဝဲသ့ၣ်တဖၣ်ကိးဂၤဒဲးအဖီခိၣ်ပူၤဒီးတၢ်နီၤဖး ဘီတဘီန့ၣ် မၤတၢ်အဂ့ၤကတၢၢ်လၢပဂီၢ်လီၤ. ဒီးတၢ်မျၢ်အမူလၢယွၤအပူၤ ခံထံၣ်လီၤ. ပကမၤလိတၢ်ဂ့ၢ်မိၢ်ပှၢ်ခံ လၢပကဟံးန့ၢ်သကိးအီၤလၢဆၢကတီၢ်ဒီးနၣ်ရံၣ်န့ၣ်လီၤ. ပတၢ်ဂ့ၢ်အခိၣ်ကိးဂၤန့ၣ် ယွၤမ့ၢ်တၢ်ဂ့ၤ, တၢ်လၢကစၢ်ယွၤန့ၣ်မ့ၢ်တၢ်ဂ့ၤကစၢ်အဃိန့ၣ် မၤဒၣ်တၢ်အဂ့ၤလၢပဝဲကိးဂၤဒဲးအဂီၢ်လီၤ. အအံၤပသမၢလီၤတအိၣ်ဘၣ်. အဃိန့ၣ် ပမ့ၢ်ကွၢ်ဖဲထါစံးထီၣ်ပတြၢၤ 34 အဆၢဖိ ပမ့ၢ်ကွၢ်ဒၣ် 8 န့ၣ်တဲဒၣ်လဲၣ်, လ့ၣ်ကွၢ် ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသး လၢအသန့ၤသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. လ့ၣ်ကွၢ်, ဘုရားသခင် ကောင်းမြတ်တော်မူခြင်းကို မြည်းစမ်းကြည့်လော့. မြည်းစမ်း, တနံၤညါအံၤ တၢ်အီၣ်လၢအဘဲ ပလ့ၣ်ကွၢ်အီၤဒီးပသ့ၣ်ညါလီၤ. တနံၤညါအံၤ ကစၢ်ယွၤလၢအမၤတၢ်ဂ့ၤစ့ၢ်ကီးန့ၣ် အဝဲဒၣ်တဲဝဲဒၣ် နမၤကွၢ်ယၤသ့န့ၣ်လီၤ. ဘၣ်မနုၤအဃိ ပဝဲသ့ၣ်တဖၣ် ပတသ့ၣ်ညါ ဒီးပတလ့ၣ်ကွၢ်လဲၣ်န့ၣ်, လံာ်မၤကူးအဆၢဒိၣ် 10 အဆၢဖိ 18, လံာ်မၤကူးအဆၢဒိၣ် 10 အဆၢဖိ 18 န့ၣ် ပှၤထူးပှၤတီၤသးစၢ်တဂၤန့ၣ် အဝဲဒၣ်ဟဲဝဲဒၣ်လၢကစၢ်ခရံာ်အအိၣ်ဒီးအဝဲဒၣ်တၢ်ကတိၤလၢအသူဝဲန့ၣ် တဲဝဲဒၣ်ဒ်လဲၣ်, ပကထံၣ်တၢ်ကတိၤဖိလၢအဝဲဒၣ်သူဝဲန့ၣ် တဲဝဲဒၣ်ပှၤတဂၤဟဲဃ့ၢ်ဆူအအိၣ်, တမ့ၢ်ဟဲယိယိဘၣ်, ဟဲဃ့ၢ်ဆူအအိၣ်, ဒီးချံလီၤခီၣ်ဒီးသံကွၢ်အီၤ, သရၣ်လၢအဂ့ၤဧၢ, ဒ်သိးယကန့ၢ်ဘၣ်တၢ်မူအထူအယိာ်ဒီး ယဘၣ်မၤမနုၤတမံၤလဲၣ်. တၢ်ကတိၤလၢအဝဲဒၣ်သူဝဲဒၣ်, အဃိန့ၣ်တၢ်လၢထီဘိယတဲထီဘိတခါလီၤ. ယမ့ၢ်နှုတ်ဆက်ဝဲဒၣ် ပဝဲသ့ၣ်တဖၣ် good morning ဆိုတော့ ပှၤအဂၤကက့ၤနှုတ်ဆက်ယၤ good morning လီၤ. ယမ့ၢ်နှုတ်ဆက်ညီ ဟါလၢအဂ့ၤ, ပှၤကနှုတ်ဆက်က့ၤယၤ ဟါလၢအဂ့ၤလီၤ. ဆိုတော့ ဖဲန့ၣ်ပကထံၣ်ဘၣ်ဒၣ်သးစၢ်တဂၤအံၤန့ၣ် အဝဲဒၣ်အတၢ်အိၣ်မူပူၤန့ၣ် မၤတမၤကမၣ်ဘူးတၢ်နီတဘျီန့ၣ် ဆိကမိၣ်လီၤအသး, လၢပှၤကညီန့ၣ် ပဆိကမိၣ်လီၤပသးဟီၣ်ခိၣ်အဒဲးလီၤ. ဘၣ်ဆၣ် ဖဲအဝဲဒၣ်ဟဲဝဲဒၣ်ဒီးနှုတ်ဆက်ဝဲဒၣ်ကစၢ်ခရံာ်, သရၣ်လၢအဂ့ၤဧၢ, ဆိုတော့ သရၣ် မ့မ့ၢ်ကစၢ်ခရံာ်န့ၣ်ကဘၣ် မ့ၢ်က့ၤနှုတ်ဆက်အီၤန့ၣ် ကဘၣ်တဲတၢ်တၢ်မနုၤလဲၣ်, မ့ၢ်သးစၢ်လၢအဂ့ၤဧၢန့ၣ်, ဆိုတော့ အဝဲအဲၣ်ဒိးနၢ်ဟူဝဲတၢ်ကတိၤတခါန့ၣ် ဝဲနာ်က့ ပမ့ၢ်ဟီသရၣ်, ပှၤမ့ၢ်တဲအီၤ သရၣ်ဧၢ နဟီသရၣ်မုာ်အီၤ ပသးခု အဒိးန့ၣ် ပတၢ်ကမၣ်န့ၣ်မးလၢဖဲန့ၣ်တဂၤလံ. တနံၤညါအံၤ ပတဟီသရၣ်န့ၣ်တအိၣ်ဘၣ်, အိၣ်ဒၣ်ကစၢ်ယွၤကလုၢ်ကထါလၢပကဘၣ်တဲလီၤပသးန့ၣ်လီၤ. အဃိတနံၤညါအံၤ ကအဲၣ်လီၤလၢ်န့ၣ် အကွဲးလံာ်စီဆှံတအိၣ်နီတဘ့ၣ်ဘၣ်, တၢ်ကတဲဝဲဒၣ်အကလုၢ်ကထါ နဟီသရၣ်မုာ်နၤလဲၣ်, နၤလဲၤတဲအိၣ်ဖျဲၣ်တကွဲးလဲၣ်. အိၣ်ဒၣ်ကစၢ်ယွၤအကလုၢ်ကထါလီၤ. ပစံးထီၣ်ပသးလၢကစၢ် အဃိသတးန့ၣ် အဝဲဒၣ်မုၢ်လၢ်ဒၣ်လၢကစၢ်ခရံာ် ကတဲက့ၤအီၤ သးစၢ်လၢအဂ့ၤဧၢ, ဘၣ်ဆၣ်ကစၢ်ခရံာ်တဲအီၤဒ်လဲၣ်, ကစၢ်ခရံာ်တဲလဲၣ်, ဘၣ်မနုၤနကိးယၤလၢပှၤအဂ့ၤလဲၣ်. ပှၤအဂ့ၤတအိၣ်နီတဂၤလၢဟီၣ်ခိၣ်ချၢဘၣ်. ပှၤဂ့ၤန့ၢ်အိၣ်ဒၣ်ကစၢ်ယွၤတဂၤလီၤ. ကစၢ်ယွၤတဂၤလီၤပှၤအဂ့ၤ. ကစၢ်ခရံာ်အဲၣ်ဒိးသိၣ်လိအီၤ, တဘၣ်ကိးယၤလၢပှၤအဂ့ၤတဂ့ၤ. ယတကိးက့ၤနၤလၢပှၤအဂ့ၤအသိး, ဒ်နမုၢ်လၢ်အသိးယတတဲဘၣ်. တၢ်လၢယအဲၣ်ဒိးတဲနၤဒ် လၢဟီၣ်ခိၣ်ချၢန့ၣ် ပှၤအဂ့ၤအိၣ်ဒၣ်ကစၢ်ယွၤတဂၤလီၤ. အဃိန့ၣ်တနံၤညါအံၤန့ၣ် ပမ့ၢ်ကွၢ်ဝဲဒၣ်ခရံာ်အတၢ်ဟဲ ခရံာ်အတၢ်ဟဲန့ၣ် ပမၤန့ၢ်တၢ်မၤလိဒိၣ်မးလီၤ. တနံၤညါအံၤထဲယဆိကမိၣ်က့ၤကစၢ်ယွၤအတၢ်မ့ၢ်တၢ်သ့ၣ်တဖၣ် ယတကြၢးဒီးအီၤဘၣ် နီတစဲးဘၣ်. ကစၢ်ခရံာ်န့ၣ် မ့ၢ်ဒိးခီၣ်ဖံးဒၣ်လဲာ် ပကဘၣ်ဖီၣ်ခီၣ်ဖံးဒၣ်လဲာ် ပတကြၢးဘၣ် ဒ်သိးစီၤယိၤဟၣ်သးပှၢ်တဲလီၤ. ဘုရားသခင်နဲ့ ထိုက်တန်တဲ့အကွက် ကိုယ်မှာ တစ်ခုမှ မတွေ့မိဘူး။ အခုထိလည်း မတွေ့မိဘူး။ ထိုက်တန်တယ်လို့လည်း မခံစားဘူး။ မ့တမ့ၢ်လၢ တၢ်ဆိၣ်ဂ့ၤဘၣ်ဒီး, မ့တမ့ၢ်လၢအသွံၣ်စီဆှံပှ့ၤက့ၤပှၤဒ်ယိၤဟၣ်အဆၢဒိၣ် 15 အဆၢဖိ 3 တဲဝဲဒၣ်ဒ်လဲၣ်, သုကဆှီက့ၤလၢယကလုၢ်ကထါအဃိလံ. အဃိတနံၤညါအံၤပဝဲသ့ၣ်တဖၣ် ပသ့ၣ်ညါက့ၤ တၢ်မ့ၢ်တၢ်သ့ဒၣ်လီၤလၢကစၢ်ယွၤအကလုၢ်ကထါအဃိလီၤ. လၢပတၢ်သ့တၢ်ဘၣ်အဃိတမ့ၢ်ဘၣ်. ယိၤဟၣ်အဆၢဒိၣ် 1 အဆၢဖိ 46 န့ၣ် ပကထံၣ်ဘၣ်ဒၣ်ပှၤခံဂၤလၢအမ့ၢ်စီၤဖံလံးပူး ဒီးစီၤနၤသနံလးန့ၣ်, စီၤဖံလံးပူးဒီးစီၤနၤသနံလး, အဝဲသ့ၣ်နှုတ်ဆက်ဒီးသးတၢ်ကတိၤဖိလၢအသူဝဲဒၣ်ဖဲန့ၣ်, စီၤဖံလံးပူးန့ၣ် တဲဝဲဒၣ်စီၤနၤသနံလးဒ်အံၤ, ပမ့ၢ်ကွၢ်ဒၣ်ဖဲယိၤဟၣ်အဆၢဒိၣ် 1 အဆၢဖိ 46 ဖဲန့ၣ်, စီၤနၤသနံလး, စီၤဖံလံးပူးတဲအီၤ, စီၤနၤသနံလးဧၢ, ယထံၣ်ဝဲဒၣ် ပှၤလၢလံာ်စီၤမိၤၡ့တၢ်သိၣ်တၢ်သီပာ်ဖျါဝဲဒၣ် ပှၤနစၤရ့းဖိ လၢအမ့ၢ်ဒၣ်ယ့ၣ်ၡူးတဂၤလံ. အဝဲန့ၣ်လၢတၢ်သူၣ်ခုသးခုဟဲက့ၤတဲဝဲဒၣ်စီၤနၤသနံလးန့ၣ်လီၤ. ဘၣ်ဆၣ်ပကထံၣ်ဘၣ်လၢလံာ်စီဆှံပူၤ စီၤနၤသနံလး တဲဝဲဒၣ်ဒ်လဲၣ်, တၢ်ဂ့ၤတၢ်ဝါတမံၤမံၤဟဲထီၣ်လၢနစၤရ့းအပူၤဘၣ်ကသ့ဧါ, စီၤဖံလံးပူးဧၢ. စီၤနၤသနံလးစံးဘၣ်အီၤ, နဟဲက့ၤတဲဝဲဒၣ် လၢနထံၣ်ယၤဒီးကစၢ်ခရံာ် လၢနစၤရ့း, နသးကွၢ်နစၤရ့းအ background တၢ်မနုၤအဂ့ၤဟဲထီၣ်ပူၤတမံၤမံၤလဲၣ်, အိၣ်ဒၣ် တၢ်လၢနစၤရ့းန့ၣ်မ့ၢ်ဝဲဒၣ်ဝ့ၢ်တဝ့ၢ်လၢပှၤမၤကမၣ်တၢ်, ပှၤလၢအသ့ၣ်ညါလီၤသးလၢအတၢ်ကမၣ်အိၣ်သ့ၣ်တဖၣ် လဲၤအိၣ်ခိၣ်လိာ်ယၤမ့ၢ်အိၣ်မး, တမ့ၢ်တၢ်ဂ့ၤဝါဟဲထီၣ်လီၤဘၣ်. အဃိနလဲၤနလဲၤထံၣ်လၢမ့ၣ်ၡံယၤ မဖြစ်နိုင်ဘူး. ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ခရံာ်န့ၣ် ဖဲအဝဲသ့ၣ်ကတိၤတၢ်ခံဂၤအခါန့ၣ် ကစၢ်ခရံာ်န့ၣ် သ့ၣ်ညါဝဲဒၣ်ဒီး ဖဲန့ၣ်တဲဝဲဒၣ် စီၤနၤသနံလးဧၢ, စီၤနၤသနံလး, နသ့ၣ်ညါယၤဒ်လဲၣ် ကစၢ်ဧၢ. ဖဲန့ၣ်ကစၢ်ခရံာ်တဲဝဲဒၣ်ဒ်လဲၣ်, စီၤနၤသနံလးဧၢ, လၢနအိၣ်လၢသ့ၣ်အခီၣ်ထံး, နဆၢထၢၣ်လၢသ့ၣ်အခီၣ်ထံးန့ၣ် ယထံၣ်နၤလီၤ. ဒီးကစၢ်ခရံာ်တမၤကတၢၢ်တၢ်ကတိၤဖဲန့ၣ်, ဒီးစီၤနၤသနံလးကတိၤဆၢတၢ်ဒီးစံးဘၣ်အီၤ, ရၤနဲဒၣ်အံၤ နမ့ၢ်ယွၤအဖိခွါ, နမ့ၢ်အံၣ်စရ့လးအစီၤပၤ. ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယစံးဘၣ်နၤ, ယထံၣ်နၤလၢချၢၣ်ဒၢအထံးန့ၣ် နနာ်တၢ်စ့ၢ်ကီးဧါ. နမ့ၢ်နၢ်ပိာ်ယခံ, နတၢ်ဒိးန့ၢ်ဒံး, တနံၤညါအံၤ စီၤဖံလံးပူးတဲနၤန့ၣ်လီၤ. ကစၢ်ခရံာ်အမၤခးလီၤအသး လၢ ယမ့ၢ်ကစၢ်တဂၤလၢမၤတၢ်ဒိးန့ၢ်ဒံး တၢ်လၢနဆိကမိၣ်အီၤန့ၣ်လီၤ. အဃိတနံၤညါအံၤ ပဝဲပခိၣ်နူာ်န့ၣ်အိၣ်ဒၣ် 16 ပတီၢ်လီၤ. ပကသ့ၣ်ညါကစၢ်ယွၤအဂ့ၢ်ခဲလၢာ်ဒ်တမ့ၢ်တၢ်လၢအတုၤထီၣ်ဘးဘၣ်. ဘၣ်ဆၣ် ကစၢ်ယွၤဒ်အၢၣ်လီၤအသးတဲဒၣ်, နမ့ၢ်ပိာ်ယခံန့ၣ် ဒ်နကမၢကမၣ်ဘၣ်လၢအက့အသိးန့ၣ် ဒိးန့ၢ်ဒံး တၢ်လၢနထံၣ်အီၤန့ၣ် ယကမၤန့ၢ်နၤလီၤ. နစၤရ့းအဝ့ၢ်တမ့ၢ်ဝ့ၢ်လၢအမံၤဂ့ၤဘၣ်. ဘၣ်ဆၣ်ဖဲကစၢ်ခရံာ်လဲၤနုာ်လီၤန့ၣ် အခဲအံၤပသ့ၣ်ညါဘၣ်ဝဲဒၣ် ပှၤနစၤရ့းဖိယ့ၣ်ၡူးခရံာ်အဝ့ၢ်န့ၣ် ပှၤလဲၤဝဲဒၣ်အါမးတနံၤတနံၤန့ၣ်လီၤ. ဒီးပမ့ၢ်ကွၢ်ကဒီးလၢလူၤကၣ် 23 12 တမုာ်လီၤလံာ်စီဆှံတ ပကတိၢ်နီၣ်ဃာ်တနံၤအံၤ ပဘူၣ်သကိးဘါသကိး ပမ့ၢ်မၤန့ၢ်လံာ်စီဆှံတဆၢအံၤဘၣ်လံ. လူၤကၣ်အဆၢဒိၣ် 23 ဆၢဖိ 12 န့ၣ်, တၢ်လၢသမိုင်းအရ စီၤဟ့ရိာ်ဒီးစီၤပံလးန့ၣ် တတဲနီတဘျီ, အဝဲသ့ၣ်န့ၣ်ကဘၣ်ယၤသူၣ်, မ့ၢ်ဒၣ်ဒုၣ်ဒါသ့ၣ်တဖၣ်လၢတစိၤသးန့ၣ် တဒ်သိးလီၤအထံကီၢ်တဒ်သိးအဃိသတးန့ၣ် အဝဲသ့ၣ်တတဲနီတဘျီဘၣ်. ဘၣ်ဆၣ်ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 23 အဆၢဖိ 12 န့ၣ်, အဝဲသ့ၣ်တဖၣ် ကစၢ်ခရံာ်လဲၤတုၤလၢအအိၣ်ဒီး ဘၣ်ဃးဒီးပှၤကၤလံၤလါ, မ့ၢ်ဘၣ်ဃးပှၤကၤလံၤလါ ဆှၢက့ၤလၢစီၤပံလးအိၣ်. ဒီးလံာ်စီဆှံတဲဒၣ် ပမ့ၢ်ကွၢ် 23 အဆၢဖိ 12 န့ၣ်, ဒီးလၢမုၢ်တနံၤန့ၣ် စီၤဟ့ရိာ် ဒီးစီၤပံလးဘၣ်လိာ်က့ၤအသး, အဂ့ၢ်ဒ်အံၤ, လၢထံလၢမူခိၣ်ထီဒါလိာ်အသးလီၤ. တၢ်လီၢ်လၢခရံာ်လဲၤတုၤအလီၢ်န့ၣ်, စီၤပၤလၢထီဒါလိာ်အသးသ့ၣ်တဖၣ်ခဲလၢာ် ဘၣ်လိာ်ဖိးဒ့က့ၤန့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ် တၢ်အိၣ်ဖှိၣ်ဖိကဒဲကဒဲ, ပဝဲသ့ၣ်တဖၣ်ဒီပုၢ်ဝဲၢ်ကဒဲကဒဲတဘျီဘျီ, တၢ်ဘၣ်လိာ်သးက့ၤသ့ၣ်တဖၣ်အိၣ်ဒံးအဖၢမုၢ်လီၤ. ဘၣ်ဆၣ် ကစၢ်ခရံာ် ဖဲအလဲၤတုၤဝဲဒၣ်လၢစီၤပၤပံလး ဒီးစီၤပၤဟ့ရိာ် အဝဲသ့ၣ်အဘၢၣ်စၢၤဒီးပှၤခံဂၤအံၤတဲာ်, အဃိတနံၤညါအံၤ ပဝဲသ့ၣ်တဖၣ် လံာ်စီဆှံတဲ မၤဘၣ်လိာ်နသးဒီးကစၢ်ယွၤတက့ၢ်. ပှၤဂၤနမ့ၢ်တတဲာ်အိၣ်, တနံၤညါအံၤ မၤဘၣ်လိာ်နသးဒီးကစၢ်ယွၤတက့ၢ်. ဒီးတၢ်ဂ့ၢ်သၢခါတခါလၢပထံၣ်ဘၣ်ဝဲဒၣ် ထူၣ်စုညါ တၢ်လၢထူၣ်စုညါ မ့ၢ်ကွၢ်လံာ် 2 မိၤၡ့ 5 မိၤၡ့ပူၤန့ၣ်မ့ၢ်ဒၣ် ပှၤမၤကမၣ်တၢ်သ့ၣ်တဖၣ် တၢ်စံၣ်ညီၣ်အီၤ, ပှၤပာ်လၢဝ့ၢ်ချၢဒ်သိးကီၤလၤကီၤသးန့ၣ် ပှၤတသ့ထံၣ်ဘၣ် ဒ်သိးခဲအံၤ မၤကတနံၤယတခွါတဂၤ ခ့ဘျီပှၤသံကျါ ပှၤခူၣ်လီၤပတၢ် ပကဘၣ်က့ၤမၤလိအံၤ လၢဝ့ၢ်တကူၣ်သရၣ်တကျါဒ်ပိာ်ဝဲသ့ၣ်တဖၣ်ခံမံၤ အဝဲသ့ၣ်ဘၣ်ကးဝဲဒၣ် PPE ဝတ်စုံ ဒီးယတခွါတဂၤစူးကွံာ်သးန့ၣ်အိၣ်ဒၣ် 50 လၢမဲာ်ညါမ့ၢ်တုၤလၢတၢ်သွၣ်ခိၣ်မး တံၤသကိးဟီၣ်ခိၣ်နၤဧၢ, ပှၤဖှံလီၤဝဲဒၣ် ဟီၣ်ခိၣ် ပစံးတံၤခါသရၣ်သမါဖှံလီၤဟီၣ်ခိၣ် ဘၣ်ဆၣ်ဝဲပဆိးက့လီၤ ပှၤဖှံဖီ ပမၤလီၤဖီနာ်က့ ပတဲလၢဟီၣ်ခိၣ် ဒ်လဲၣ်ဒ်လဲၣ် ပြဿနာဒိၣ် ဒီးန့ၣ် အဝဲဒၣ်မၤတလဲၤတုၤလၢတၢ်သွၣ်ခိၣ်ဒံး တၢ်န့ၣ်ဘၣ်ဆၣ်ဒီး COVID တၢ်ဆူးတၢ်ဆါစိၤဒီး အဝဲဒၣ်ပှၤကလဲၤ ပှၤကစီၣ်ဒီး ဘၣ်ပှၤကး PPE အဝတ်စုံ အပှဲၤတကးဒံးဘၣ် ပှၤမၤဃးဒီး face shield သ့ၣ်တဖၣ် ပှၤမၤဃးဒီး mask မၤတကထြၢခံကထြၢ ဒီးယသူပှၤ PPE အအီကံတခါဂ့ၤတၢ်နီၤ ပှၤကးတဘျီ ပှၤကးဒ်လဲၣ်တဲ ပှၤကးတဘျီ ပှၤစူးကွံာ်အံၤ တၢ်ခါန့ၣ်လီၢ်ကီၢ်လဲၤထဲဒီးတဘူးဘူး စီၤတၢ်လၢယအဲၣ်ဒိးတဲန့ၣ် လၢအဟံၣ်ပူၤန့ၣ် ပှၤဘၣ်ဟံးထီၣ်ဝဲဒၣ်အဖီ ဒီးပှၤမၤတၢ်မနုၤလဲၣ်, မ့ၢ်လၢတၢ်ဖှံလီၤသးက့အိၣ်ဒီးတၢ်ဂံၢ်စၢ်ဘါစၢ် တၢ်ဟဲ တၢ်တခါန့ၣ်မဲာ်ညါပသူလၢတၢ်သွၣ်ခိၣ်လီၤမး, အက့ပှၤသူဝဲဒၣ်လၢဟံၣ်တၢ်နလဲၤဘျီ, ပှၤခူၣ်လီၤနၤကျါမးတမ့ၢ်ပှၤခရံာ်ဖိနီတဂၤန့ၣ်, ပှၤဒွဲၣ်အူနၤကျါမးတမ့ၢ်ပှၤခရံာ်ဖိစိၤ အိ ယဆိကမိၣ်အခဲအံၤတၢ် ပှၤခူၣ်လီၤတၢ်ကျါတုၤလၢဟံၣ်ပူၤဃီပူၤဒၣ်လဲာ် ပှၤမၤဝံၤတဘျီဃီခဲလၢာ်ခဲဆ့, အဃိသတးန့ၣ် လံာ်စီဆှံတဲ ပမ့ၢ်ဒဲဟီၣ်ခိၣ်ကမ့ၢ်စဲဃဲ, နဟံၣ်တၢ်အံၤတဘျီပှၤခူၣ်လီၤနၤလံနီၤ, ဘၣ်ပာ်သူၣ်ပာ်သးတၢ်ဂ့ၢ်တခါအံၤ သးဒ်တမုာ်ဘၣ်, ဘၣ်ဆၣ်နမၤသ့ဧါ, အိၣ်ဒၣ်နဘၣ်ကွၢ်လၢတၢ်ဂီၤပူၤလီၤ. ဒီးတၢ်တခါအံၤမ့ၢ်တၢ်လၢအဆီတလဲသး, အဃိသတးထူၣ်စုညါ, ပှၤပာ်လၢတၢ်လီၢ်ပှၤတ တဲဝဲဒၣ်ပှၤဖိသၣ်တဂၤ, အမ့ၢ်အပိာ်ဘၣ်အခံဒီး မ့ၢ်ပိာ်ဘၣ်အမိၢ်ခံန့ၣ် မ့ၢ်လဲၤတုၤလၢကီၢ်သး ကီၢ်လၤကီၢ်သးန့ၣ် အမိၢ်န့ၣ်ဖီၣ်ဃာ်အဖိသၣ်လၢအခိၣ်, ဖီၣ်ဃာ်ဝဲဒၣ်ဒ်သိးသုတကွၢ်ဝဲ, သုတကွၢ်ဘၣ်တၢ်ဒ်အဂီၢ်, ဖီၣ်ဃာ်ဝဲဒၣ်ဒီးဒုးကွၢ်ဝဲဒၣ်လိၤလိၤ, တၢ်လၢသုတကွၢ်ဘၣ်ဒၣ်တၢ်သူၣ်အုးသပှီၤအလီၢ်တဂ့ၤ. ဘၣ်ဆၣ်တနံၤညါအံၤ သ့ၣ်ဖျၢၣ်ထူၣ်စုညါ လၢပှၤပျံၤအီၤ, မတၤမၤတကွၢ်, ပှၤပာ်လၢတၢ်သူၣ်အုးသပှီၤအလီၢ်အံၤ ကစၢ်ခရံာ်ထီၣ်ဝဲဒၣ်လၢနဃိဒီးယဃိ, အဃိန့ၣ် တၢ်လၢတဘျီဘျီပဆိကမိၣ်က့ၤ ကစၢ်ခရံာ်ဟဲလီၤလၢဟီၣ်ခိၣ်ချၢ, မၤဂ့ၤပသ့ပှၤတၢ်ထဲအံၤတဘၢဘၢ မ့ၢ်ခရံာ်ဟဲတၢ်ကစီဒီဧါ, မ့ၢ်ပထံၣ်ညါယွၤအတၢ်ဂ့ၤတမံၤမံၤလံဧါ. အဃိသတးန့ၣ် တနံၤညါအံၤပဝဲသ့ၣ်တဖၣ်တၢ်လီၢ် လၢကစၢ်ယွၤအိၣ်တၢ်လီၢ်န့ၣ် မ့ၢ်တၢ်ဂ့ၤခဲလၢာ်ခဲဆ့ လၢပဝဲကိးဂၤဒဲးအဂီၢ်လီၤ. အရ့ဒိၣ်လၢတနံၤညါအံၤနအိၣ်ဖဲလဲၣ်ယတကြည့်ဘၣ်. အရ့ဒိၣ်လၢနအိၣ်လၢ Zoom ပူၤတမ့ၢ်ဘၣ်. အရ့ဒိၣ်လၢနအိၣ်လၢ YouTube channel, အရ့ဒိၣ်လၢနအိၣ်လၢ Facebook ဖီခိၣ်တမ့ၢ်, အရ့ဒိၣ်လၢနအိၣ်ဒီးကစၢ်ယွၤလၢအမ့ၢ်ဝဲဒၣ် တၢ်ဂ့ၤကစၢ်လံဧါ. နမ့ၢ်အိၣ်ဒီးတၢ်ဂ့ၤကစၢ်ဒီး ကြိုက်တဲ့နေရာအို့ ထါစံးပတြၢၤ 139 န့ၣ်, တၢ်လီၢ်လၢကစၢ်ယွၤတအိၣ်တအိၣ်နီတတီၤဘၣ်. အဃိန့ၣ် တၢ်ဂ့ၤ ပိာ်ထီၣ်ဝဲဒၣ်အခံလၢနအိၣ်ဒီးတၢ်ဂ့ၤကစၢ်လီၤ. လံာ်စီဆှံဖဲပကထံၣ်ဘၣ်ဝဲဒၣ် ဖဲ 1 မိၤၡ့ 22 န့ၣ်, တၢ်ဂ့ၢ်တၢ်လၢကစၢ်ယွၤန့ၣ် မ့ၢ်တၢ်ဂ့ၤအဃိနမၤလိကွၢ်, အိၣ်ဒၣ်ထဲအတၢ်ဂ့ၤ ကစၢ်ယွၤအတၢ်အၢ ယတထံၣ်နီတဘျီဘၣ်ကွၢ်. ယတထံၣ်နီတဘျီဘၣ်. ယထံၣ်ဒၣ်ထဲကစၢ်ယွၤအတၢ်ဂ့ၤလီၤ. အဃိတနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲမ့ၢ်အိၣ်ဝဲဒၣ်ထဲလဲၣ်ထဲလဲၣ်ဘၣ်ဆၣ်, ကစၢ်ယွၤလၢအမ့ၢ်နကစၢ်န့ၣ် မ့ၢ်ဒၣ်ကစၢ်တဂၤလၢအမၤဂ့ၤ အဖိသ့ၣ်တဖၣ်လၢအသန့ၤသးလၢအီၤလီၤ. ပမ့ၢ်ကွၢ်ဝဲဒၣ် 1 မိၤၡ့ 22 န့ၣ် စီၤအၤဘြၤဟၣ်အဂ့ၢ် ပနၢ်ဟူဘူၣ်ထီဘိလီၤ. တဲဝဲဒၣ်ဒ်လဲၣ်, တၢ်မၤအသးတဖၣ်န့ၣ် အလီၢ်ခံ ယွၤမၤကွၢ်, လၢလံာ်စီဆှံပူၤ ယွၤမၤကွၢ်, လံာ်စီဆှံကွဲးအဃိပသ့ၣ်ညါ, စီၤအၤဘြၤဟၣ်တသ့ၣ်ညါဝဲကစၢ်ယွၤမၤကွၢ်အီၤဘၣ်. လံာ်စီဆှံမၤတအိၣ်ဒ်န့ၣ်ဖဲန့ၣ်အခါန့ၣ်, ဝဲပသ့ၣ်ညါယွၤမၤကွၢ်, အဃိတနံၤညါအံၤန့ၣ် တၢ်မၤကွၢ်, ကစၢ်ယွၤမၤကွၢ်ဝဲဒၣ်စီၤအၤဘြၤဟၣ် လၢအနံၣ်အိၣ်ဝဲဒၣ် 99 တကယၤမးဟ့ၣ်ဝဲဒၣ်အဖိ, အမါ 90 မးဟ့ၣ်ဝဲဒၣ်အဖိန့ၣ်, တဲဝဲဒၣ်, လဲၤဆူကီၢ်မိရံယၤ, ဒီးလုၢ်ထီၣ်နဖိခွါ. စီၤအၤဘြၤဟၣ်တဲအီၤလၢစီၤအံၣ်ၡမၤအံလး, လၢအဟဲထီၣ်လၢနယီၢ်ဒ့စ့ၢ်ဒီး, ကဘၣ်မ့ၢ်ဝဲဒၣ် စီၤအံၤစဲးသ့ၣ်ယၤလံ, တလွဲနီတစဲး. အဃိန့ၣ် ဘၣ်ဆၣ်တနံၤညါအံၤတၢ်တခါလၢပဝဲသ့ၣ်တဖၣ်, စီၤအၤဘြၤဟၣ်န့ၣ် တသ့ၣ်ညါကစၢ်ယွၤမၤကွၢ်အီၤဘၣ်, ဘၣ်ဆၣ်အဝဲအတၢ်သးတီဒီးကစၢ်ယွၤန့ၣ်တဲဒၣ်, ဂဲၤဆၢထၢၣ်ဂီၤဂီၤ, ဒီးကိးထီၣ်ဝဲဒၣ်အပျဲၢ်ခံဂၤ ဒီးအဖိခွါ, ဒီးတၢ်လၢအလုၢ်အလီၢ်ခဲလၢာ်ဘၣ်ဃးဒီးတၢ်လုၢ်န့ၣ် စိာ်ထီၣ်ဝဲခဲလၢာ်ခဲဆ့န့ၣ်လီၤ. တုၤလၢကစၢၢ်လၢကစၢ်ယွၤတဲအီၤန့ၣ်, အဝဲဒၣ်ပာ်တ့ၢ်ဝဲဒၣ်အကုၢ်ခံဂၤန့ၣ် သ့ၣ်ညါဝဲ, မ့ၢ်လဲၤကိးဝဲပှၤခံဂၤအံၤန့ၣ် မ့ၢ်သးလုၢ်ထီၣ်အဖိန့ၣ် အတၢ်ကတြီသပှၢ်ပှၢ်လီၤ. အဃိန့ၣ် အဝဲဒၣ်ပာ်တ့ၢ်ဝဲဒၣ်ဘျီ တဲယကလဲၤဒၣ်ဒီးယဖိခွါခံဂၤလီၤ. ဝံၤယကဟဲက့ၤဒံး, အအီစ့ၢ်ယၤက့ၤလီၤ. နလဲၤလုၢ်ထီၣ်နဖိခွါ, နကဟဲက့ၤဒီးနဖိခွါဒၣ်, လုံးဝ မဖြစ်နိုင်စရာ. ဘၣ်ဆၣ်တၢ်တမံၤလၢအိၣ်လၢစီၤအၤဘြၤဟၣ်အပူၤန့ၣ်, မ့ၢ်ဝဲဒၣ်တၢ်တခါလၢခိၣ်တီတခါအံၤန့ၣ်, တနံၤညါအံၤ မ့ၢ်ခိၣ်တီလၢပကြၢးတီဃာ်လၢပခိၣ်ဟီ, မ့ၢ်ဝဲဒၣ်တၢ်မနုၤလဲၣ်, ယဟိဝၤယံရၤ 1 မိၤၡ့ 22 အဆၢဖိ 14, ယဟိဝၤယံရၤ, တၢ်လီၢ်တခါအံၤမဲာ်ညါတအိၣ်ဘၣ်. ပှၤတကိးအမံၤလၢယဟိဝၤယံရၤဘၣ်. ဖဲတၢ်လီၢ်လၢကစၢ်ယွၤ ပာ်ပနီၣ်ဃာ်တၢ်လီၢ်လၢစီၤအၤဘြၤဟၣ်ဘၣ်လဲၤလုၢ်ထီၣ်အဖိခွါထဲတဂၤ, လဲၤတုၤဝဲဒၣ်လၢတၢ်လီၢ်လၢကဘၣ်လုၢ်ထီၣ်ဘျီန့ၣ်, အဖိခွါစီၤအံၤစဲးန့ၣ် ကတိၤတၢ်သ့လံ, ယီၢ်န့ၢ်အီၤသ့ၣ်မုၢ်ဒ့သ့လံ, တဲဝဲဒၣ်အပၢ်ဧၢ, ကိးဘျီဒဲး နမ့ၢ်ဟဲလုၢ်ထီၣ်တၢ် ပဘၣ်လုၢ်ထီၣ်တၢ်လၢသိဖိသွံၣ်တမ့ၢ်ဧါ. အက့ နသိတပာ် မဲာ်တဲးလဲးတပာ် ဒီးကစၢၢ်ခိၣ်တုၤလံ, နသးလုၢ်ထီၣ်ကီတၢ်မနုၤလဲၣ်. တၢ်ပဖိသံကွၢ်ပှၤ, ပမ့မ့ၢ်ဘၣ်ဖုးပၢ်ဖဲန့ၣ်, နသးတူၢ်အီၤကန့ၢ်ထဲလဲၣ်. အဃိန့ၣ် တနံၤညါအံၤ တဘျီဘျီစီၤအၤဘြၤဟၣ်ကဆိကမိၣ်ဝဲဒၣ် ကစၢ်ယွၤဧၢ, ကၢနၤလဲၣ် နတၢ်တခါ, အဝဲတသ့ၣ်ညါဆိတၢ်နီတမံၤဘၣ်, အိၣ်ဒၣ်တၢ်နာ်တခါလီၤ. ဖဲအဝဲဒၣ်အဖိခွါတဲအီၤဒ်န့ၣ်န့ၣ် တၢ်ကတိၤဖိတဘီလၢပဝဲသ့ၣ်တဖၣ်ပကြၢးပာ်သူၣ်ပာ်သး, ကစၢ်ယွၤ, အခီပညီဖိခွါဧၢ, ကစၢ်ယွၤကကတဲာ်ကတီၤတၢ်လၢအကြၢးကတၢၢ်ဒီးအီၤလီၤ. ဘုရားသခင်က သူနဲ့ထိုက်တန်သောရက်ကို သူကပဲလုပ်နိုင်တယ်။ ကျွန်တော်တို့ ဘယ်လောက်ကြိုးစားကြိုးစား မဖြစ်နိုင်ဘူး၊ မဖြူစင်ဘူး၊ မထိုက်တန်နိုင်ဘူး။ အဃိသတးတဲဒၣ် တၢ်လၢကစၢ်ယွၤန့ၣ် ဖိခွါဧၢ, တၢ်အကြၢးကတၢၢ်ဒီးအီၤန့ၣ် အဝဲဒၣ်ကမၤဝဲဒၣ်လၢအဂီၢ်န့ၣ်လီၤ. အဃိဖဲယဟဲက့ၤမၤတၢ်သးခုကစီၣ်ဖဲခါ တၢ်နမၤတၢ်သးခုကစီၣ်လၢတၢ်အိၣ်ဖှိၣ်ပူၤန့ၣ် တၢ်ကီတၢ်ခဲအိၣ်ဃီအမျိုးမျိုး, ဖဲန့ၣ်တဲအမိၢ်ဧၢ, ယမၤတၢ်တပျီၢ်လၢၤဘၣ်, ယမၤတၢ်အိၣ်ထဲတၢ်ကီတၢ်ခဲလၢအမိၢ်တဲယၤဒ်လဲၣ်ဖိခွါ နဆိကမိၣ်နမၤမးကစၢ်ယွၤအတၢ်မၤ, ကစၢ်ယွၤနတပာ်နာ်က့မၤတၢ်သ့, နဘၣ်သးခုလၢကစၢ်ယွၤမၤတၢ်လၢနပာ်အီၤ, ဖဲန့ၣ်မးစဲဃဲး, ယဲလီၤဘျီယဆိကမိၣ်လီၤသးလၢကစၢ်ယွၤဟီ, ယဆိကမိၣ်လီၤသးလၢကစၢ်ယွၤဒီး ယဆိကမိၣ်ကစၢ်ယွၤန့ၣ် ယမ့ၢ်တမၤတၢ်အတၢ်မၤကကတၢၢ်လၢာ်စီဘၣ်မ့ၢ် တနံၤညါအံၤ ကစၢ်ယွၤသူပှၤအဃိပမၤဘၣ်တၢ်အဃိတၢ်လီၢ်လၢပအိၣ်, ဖံဘီဘါသကိးတၢ်ဒီးပှၤပအိၣ်တနီၤန့ၣ် မၤတၢ်လၢတၢ်ဆါဟံၣ်, အအံၤစ့ၢ်ကီးကစၢ်ယွၤ ဟ့ၣ်ခွဲးဟ့ၣ်ယာ်ပှၤအဃိပမၤဘၣ်, တနီၤနီၤဘၣ်သ့ၣ်ကဖီမ့ၤ, ဖီမ့ၤနာ်က့အအံၤမ့ၢ်တၢ်သးခုကစီၣ်တၢ်မၤလီၤ. ပအိၣ်တၢ်လီၢ်ဖဲလဲၣ်ဖဲလဲၣ်ဂ့ၤ, တၢ်လၢတၢ်သးခုကစီၣ်န့ၣ် မ့ၢ်တၢ်တခါလၢပမၤအီၤသ့လၢကစၢ်ယွၤပာ်လီၤပှၤတၢ်လီၢ်တဒ်သိးသိးဘၣ်. အဃိန့ၣ် တနံၤညါအရ့ဒိၣ်လၢပကမၤအီၤအဂ့ၤကတၢၢ်, မ်ပသုတဆိကမိၣ်ပသးလၢကစၢ်ယွၤတဂ့ၤ. ယဖးဘၣ်ဒၣ်ဘိပံးစၢ်အဂ့ၢ်, ယတၢ်မ့ၢ်ကမၣ်ကကမၣ် လံာ်အီၤန့ၣ်ယံာ်လံ. တဲဝဲဒၣ်အဝဲန့ၣ် ဆှၢလီၤဝဲဒၣ်အဖိအလံၤသ့ၣ်တဖၣ်လၢကလဲၤမၤလိတၢ်လၢထံဂၤကီၢ်ဂၤန့ၣ်, လၢကလဲၤမၤလိတၢ်ဒီးကဲက့ၤကဲထီၣ်ဒၣ်ခိၣ်နၢ်သ့ၣ်တဖၣ် လၢအဝဲသ့ၣ်တဖၣ်အပှၤကလုာ်အဂီၢ်. ဘၣ်ဆၣ်တဲဝဲဒၣ်ယဖိတဂီၢ် ယဆှၢလၢကလဲၤမၤလိတၢ် ဟဲက့ၤထဲက့ၤကဲသရၣ်ဖဲန့ၣ် ဟဲက့ၤကဲလၢကစၢ်ယွၤအီၤ, ဟဲက့ၤသူၣ်ထီၣ်တၢ်လၢတၢ်ဘူၣ်တၢ်ဘါ. စရီန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဒုးကဲထီၣ်တသ့ဘၣ်. မုၣ်ကီၤလံၢ်ဒ်နကဲထီၣ်သ့, မုၣ်ကီၤလံၢ်အဲၣ်ဒိးကဲထီၣ်ဝဲဒၣ်ကစၢ်ယွၤအဃိသတးန့ၣ် ကဲထီၣ်မုၣ်ကီၤလံၢ်. အဃိတနံၤညါအံၤ ကစၢ်ယွၤဒ်ပကဲထီၣ်တသ့ဘၣ်, ဘၣ်ဆၣ်အဖိပကဲထီၣ်သ့. အဃိန့ၣ် တနံၤညါအံၤန့ၣ် စီၤအၤဘြၤဟၣ်အဝဲဒၣ်သ့ၣ်ညါဒၣ် မ့မ့ၢ်တၢ်သ့တၢ်လၢာ်ဒ်ယမၤတဘၣ်ဘၣ်, ဘၣ်ဆၣ်တၢ်သ့တၢ်လၢာ်ကမၤဒၣ်အတၢ်လၢအကြၢးကတၢၢ်ဒီးအီၤလီၤ. ဖဲန့ၣ်န့ၣ် ပမ့ၢ်တဲလၢအဖုၣ်န့ၣ် အဝဲဒၣ်ဆှၢဃာ်ဝဲဒၣ်အဖိလၢပျံၤ တဲထီၣ်ဝဲဒၣ်လၢတၢ်လုၢ်အဖီခိၣ်, ဒီးတၢ်တခါလၢနမၤ နကလုၢ်ထီၣ်တၢ် နဘၣ်မၤသံအီၤ, တၢ်နလဲၤမၤမူဒံးမးတန့ၢ်န့ၣ် ကဘၣ်မၤသံအဖိလၢအဆိ, တၢ်အံၤနမ့ၢ်ပၢ်တဂၤ, နဖိအိၣ်ထဲတဂၤ နကဘၣ်မၤသံအီၤ, မ့မ့ၢ်မဲာ်တဲးလဲးဖိတၢ်ဖိကိးဒီးပဒိခိၣ်ဒ်သိးညၣ်စ့ဝါညီတနီၤနီၤနီၤ, မ့ၢ်သးဒိၣ်တၢ်ဒီး ညၣ်ဘိဒီးတၢ်မံဆဲးဘၣ်ဒိဖဲန့ၣ် ခံဘိသၢဘိသ့မီၢ်န့ၣ် အခ့အခါနဖိဝဲ အပၢ်ဆါ မ့ၢ်တဲဝဲဒၣ်ဒ်န့ၣ်ဒီး မ့ၢ်နဆဲးလုၢ်ထီၣ်ကယဲၢ်ကစီဒီဧါ, တနီၤနီၤန့ၣ်, အဃိသတးန့ၣ် အဝဲတသ့ၣ်ညါဆိတၢ်နီတမံၤဘၣ်, ဘၣ်ဆၣ်တဲဝဲဒၣ်ဒ်လဲၣ်, အဝဲဒၣ်သးကလုၢ်ထီၣ်ဝဲဒၣ် သးကဆဲးလီၤဝဲဒၣ်အနီၢ်ကီၢ် တသ့ၣ်ညါဆိတၢ်နီတမံၤဘၣ်, ကစၢ်ယွၤတတဲအီၤအဃိသတး ယတဲထီဘိလီၤ. အါတက့ၢ်ပဝဲသ့ၣ်တဖၣ် ယဲပမဲာ်ညါပသ့ၣ်ညါဒၣ်ဒွ့, မံသယုၢ်ကစၢ်န့ၣ် ပကဲတုၤလၢအခံထံၣ်, အဝဲဒၣ်န့ၣ် မံသယုၢ်ကစၢ်မၤန့ၢ် academy, အဝဲကမၤန့ၢ် academy န့ၣ် တၢ်ဝဲဖးစၢ်ညိဝံၤမၤသယုၢ်ကစၢ်န့ၣ်, စီၤအၤဘြၤဟၣ်မးတဖးဘၣ်တၢ်မနုၤမးအစၢ်ညိန့ၣ် ကသယုၢ်ကစၢ်ကစၢ်ယွၤကတဲ ဟဲစီၤအၤဘြၤဟၣ်, ယကတဲနၤတိတိဖိ, သယုၢ်ကစၢ်ပျံၤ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  နနၢ်ဟူဧါ, နဂ့ၢ်ကိၣ်လၢလံာ်စီဆှံပူၤ, တသ့ၣ်ညါဆိဘၣ်, တသ့ၣ်ညါဆိကမၤတမံၤ, တသ့ၣ်ညါဆိတၢ်နီတမံၤဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် လၢအဝဲဒၣ် အသယုၢ်ကစၢ်တမ့ၢ်ဘၣ် တၢ်အနီၢ်ကီၢ်သးကဆဲးလီၤမး ကစၢ်ယွၤအကလုၢ်ကထါသိးလဲၣ်, မၤအၢဖိသၣ်တဂ့ၤ, လၢနလီၢ်ခံန့ၣ်သိဖိနၢဘျး, ယပှၤန့ၣ်မုၢ်ကလဲၤထီၣ်ကဃုမီၢ်တၢ်ပၢ်ပၢ်လဲၣ်မီၢ်, တထံၣ်တၢ်နီတမံၤဘၣ်, ကထံၣ်အတၢ်မနုၤမးတအိၣ်တၢ်ကဒီး ကစၢ်ယွၤကိးထီၣ်န့ၣ် ကစၢ်ကျိခိၣ်, တၢ်မနုၤမးတအိၣ်န့ၣ် ဘၣ်ဆၣ်တၢ်လၢယအဲၣ်ဒိးတဲန့ၣ် ကစၢ်ယွၤန့ၣ် တၢ်လၢအကြၢးဒီးအီၤန့ၣ် နမၤတထီၣ်ဘၣ် ယမၤတထီၣ်ဘၣ်ဘၣ်. အဝဲဒၣ်ဖဲတၢ်လၢအကြၢးဒီးအီၤန့ၣ် မၤဝဲဒၣ်အဃိသတးန့ၣ် စီၤအၤဘြၤဟၣ်ယံၤဝဲဒၣ်ကစၢၢ်တဖျၢၣ် လၢအသးကလဲၤလုၢ်ထီၣ်အဖိခွါအမံၤလၢ ယဟိဝၤယံၤရၤ, ကစၢ်ယွၤမၤတၢ်အဂ့ၤကတၢၢ်လၢအဝဲဒၣ်အဂီၢ်န့ၣ်လီၤ. အဃိန့ၣ် တနံၤအံၤယွၤမ့ၢ်တၢ်ဂ့ၤ, အဝဲတမၤကမၣ်ပှၤနီတဘျီဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပဘၣ်စံးဘျုးကစၢ်ယွၤ လၢအမၤဂ့ၤပှၤထီဘိလီၤ. စီၤယိၤသးအတၢ်အိၣ်မူယကွၢ်က့ၤတဂီၤညါ ယဖးစီၤယိၤသးဂ့ၤ study ကၠၢ်နၤ, ထဲ 1 မိၤၡ့ 37 န့ၣ် အဂ့ၢ်အဒီပုၢ်ဝဲၢ်သးဟ့အီၤပာ်လွံၢ်ဘျီ စီၤယိၤသးတဂၤ, ထဲ 1 မိၤၡ့ 37 န့ၣ် အဒီပုၢ်ဝဲၢ်သးဟ့အီၤလၢတၢ်ဂ့ၢ်တၢတခါန့ၣ် အပာ်အဲၣ်အီၤအါအဃိ ဒီပုၢ်ဝဲၢ်သးဟ့အီၤ, 37 ဆၢဖိ 4 န့ၣ်တဲ အဒီပုၢ်ဝဲၢ်သးဟ့အီၤလၢအပာ်အဲၣ်အီၤအါအဃိလီၤ. ခံခါတခါအပာ်ဆါန့ၢ်အီၤအီကံ, လီၤလီၤဆီဆီအဆၢဖိ 6 န့ၣ်တဲ အဒီပုၢ်ဝဲၢ်သးဟ့ကဒီးအီၤလံ, ဟဲ စီၤယိၤသးတတၢ်, အသးအိၣ် 17 နံၣ် အဝဲဒၣ်ခီဖျိတၢ်ကွၢ်ဆၢၣ်မဲာ်နံၣ်တဝာ်, အခီပညီကဲထီၣ်စီၤပၤခါအသးအိၣ်အနံၣ် 30, ဘၣ်ဆၣ် 17 နံၣ်တုၤလၢအနံၣ် 30, 13 နံၣ်လီၤလီၤ အတၢ်အိၣ်မူတဝာ်န့ၣ် ဘၣ်လဲၤခီဖျိပှၤသးဟ့အီၤ, ပမ့ၢ်ကွၢ်ကဒီးဖဲန့ၣ် မံမီၢ်ကဒီးတၢ် အဒီပုၢ်ဝဲၢ်သးက့ၤအဒီးလံ, သးဟ့မးတကးထီၣ်သီတဆီသးက့ၤ, ဒီးဖဲအဝဲဒၣ်သးကလဲၤဆှၢန့ၢ်အဒီပုၢ်ဝဲၢ်တၢ်အီၣ်န့ၣ် ဖဲအဒီပုၢ်ဝဲၢ်သ့ၣ်တဖၣ်သးဟ့အီၤအဃိ အတၢ်ဖီၣ်အီၤဒီး မ့ၢ်တၢ်သးကမၤသံဝဲဘၣ်ဆၣ်အဒီပုၢ်ဝဲၢ်ကဒဲကဒဲ, ကစၢ်ယွၤကဒီးတၢ်တိာ်တဲဒၣ်, ပှၤတဂၤအံၤန့ၣ် ပမ့ၢ်မၤသံအီၤဒီး အတၢ်မံမီၢ်သ့ၣ်တဖၣ်ကကဲထီၣ်ဒ်လဲၣ်. ဘၣ်ဆၣ်မ့မ့ၢ်တၢ်ဟဲလၢကစၢ်ယွၤန့ၣ် ပှၤကညီမၤဒ်လဲၣ်မးတန့ၢ်ဘၣ်. ကွၢ်ကဒီးလၢ 38 န့ၣ် လဲၤတုၤဒီးလၢစီၤပူၤတံဖၤအဟံၣ်န့ၣ်, 39 န့ၣ် စီၤပူၤတံဖၤအမါ ပမ့ၢ်ကွၢ်ဝဲဒၣ် 39 ဆၢဖိ 10 န့ၣ်တဲလဲၣ်, တနံၤဘၣ်တနံၤ မံလၢဃၢၤမ့ၢ်ဂ့ၤ အိၣ်ဒီးအီၤမ့ၢ်ဂ့ၤ လ့ပစီဝဲလီၤ. ကိးမုၢ်နံၤဒဲးကဒီးလီၤ. အိၣ်လၢယီၤန့ၣ်အဒီပုၢ်ဝဲၢ်သးဟ့အီၤ, လဲၤတုၤလၢပှၤဟံၣ်ယၤန့ၣ် ပှၤအမါလ့ပစီကိးမုၢ်နံၤလီၤ. ဒီးအဝဲဒၣ်တဘျီဘျီ တၢ်ကွၢ်ဆၢၣ်မဲာ်ဒ်သိးစီၤယိၤသးစၢ်န့ၣ် မ့ၢ်တၢ်လၢအညီဘူး, ဘၣ်ဆၣ်ပှၤတဂၤအံၤအတၢ်သန့ၤသးဒီးကစၢ်ယွၤ, တၢ်ကတိၤလၢအကတိၤဝဲဒ်လဲၣ်, ယကမၤတၢ်အၢတၢ်သီဒိၣ်ဒိၣ်မုၢ်ဒီးမၤကမၣ်ဘၣ်ကစၢ်ယွၤဒ်လဲၣ်. ကစၢ်ယွၤတမၤကမၣ်အီၤဘၣ်, အဝဲသ့ၣ်ညါဝဲ. အဃိတနံၤညါအံၤပဝဲသ့ၣ်တဖၣ်စ့ၢ်ကီး တၢ်ကွၢ်ဆၢၣ်မဲာ်ဒ်အိၣ်, ဘၣ်ဆၣ်ကစၢ်ယွၤတမၤကမၣ်ပှၤဘၣ်. လဲၤတုၤအီၤဒီးလၢဃိာ်, တဲဝဲဒၣ်ပှၤကွၢ်ဝဲဒၣ်စီၤပၤကိၣ်န့ၣ်, ပှၤကွၢ်ဝဲဒၣ်, ပကထံၣ်ဘၣ်ဖဲဖဲ 1 မိၤၡ့အဆၢဒိၣ် 40 န့ၣ် တဲဒၣ် ပှၤကွၢ်ကိၣ်တဂၤန့ၣ် သးပ့ၤနီၣ်အီၤဒီးအီၤန့ၣ်လီၤ. စီၤယိၤသး ယမ့မ့ၢ်စီၤယိၤသး ယတမ့ၢ်ကဲဒီးအိၣ်မူလၢၤဘၣ်. ပှၤသးဟ့အီၤလၢအဒီပုၢ်ဝဲၢ်လၢဟံၣ်ပူၤ လဲၤအိၣ်လၢပှၤဟံၣ်ဒီးဘၣ်တၢ်လ့ပစီ လဲၤတုၤလၢဃိာ်ဒီးပှၤသးပ့ၤနီၣ်ကဒီးအီၤ. ဘၣ်ဆၣ်တုၤတၢ်ဆၢကတီၢ်ဘၣ်န့ၣ် 13 နံၣ်ပှဲၤထီၣ်ဘျီန့ၣ် နကွၢ်စၢ်ကွၢ်လၢ 1 မိၤၡ့ အဆၢဒိၣ် 41 အဆၢဖိ 37, ဒီးတၢ်တမံၤန့ၣ်ဂ့ၤဝဲလၢဖၤရိၤအမဲာ် ဒီးလၢအခ့အပှၤအမဲာ်ခဲလၢာ်, ဒီးဖၤရိၤစံးဘၣ်အခ့အပှၤ, ပထံၣ်န့ၢ်ပှၤဒ်အံၤအသိး 13 နံၣ်, 13 နံၣ်မးဖၤရိၤထံၣ်နၤဧၢ. အဃိတဘျီဘျီပဝဲသ့ၣ်တဖၣ် ပသးတစူၤဘၣ်. အဃိသတးန့ၣ် လံာ်အၤမိၣ်အဆၢဒိၣ် 6 ဆၢဖိ 8 န့ၣ်တဲဒၣ် သိၣ်လိပဝဲသ့ၣ်တဖၣ်တၢ်မနုၤလဲၣ်. ပှၤကညီဧၢ, အဝဲဒၣ်သိၣ်လိနၤလၢ တၢ်ဂ့ၤလီၤ, လၢနကလဲၤတၢ်ဒီးလၢတၢ်သးစူၤ, မ့တမ့ၢ်ဘၣ်လၢနလဲၤတၢ်ဒီးလၢတၢ်သးစူၤဘၣ်ဒီး တနံၤညါအံၤ ကစၢ်ယွၤတဒုးနဲၣ်ပှၤတၢ်သ့ၣ်တဖၣ်ဘၣ်. အဃိတနံၤညါအံၤပဘၣ်လဲၤတၢ်ဒီးကစၢ်ယွၤ 13 နံၣ်ဘၣ်, အဝဲဒၣ်စီၤပၤထံၣ်အီၤ, ဒီးလၢခံကတၢၢ်န့ၣ် အဝဲဒၣ်အဖိခွါခံဂၤအမံၤန့ၣ်သ့ဘၣ်သူၣ်ဘၣ်သးလီၤ. တၢတဂၤန့ၣ် စီၤမနၤၡ့, အဝဲဒၣ်အခီပညီန့ၣ်ဒ်လဲၣ်, ယွၤဒုးသးပ့ၤနီၣ်ယတၢ်ကိၢ်တၢ်ဂီၤလံ, 13 နံၣ်, အဝဲဒၣ်သးပ့ၤနီၣ်ဝဲခဲလၢာ်ခဲဆ့. အ့ဖရၣ် အခီပညီ ယွၤဒုးသၣ်ထီၣ်ယၤလၢတၢ်နးတၢ်ဖှီၣ်အဆၢကတီၢ်လံ. တနံၤညါအံၤကစၢ်ယွၤမၤသ့လီၤ. တနံၤညါအံၤကစၢ်ယွၤမၤဝဲဒၣ်သ့န့ၣ်လီၤ. အဃိသတးန့ၣ် ပတၢ်ဂ့ၢ်ကိးဂၤန့ၣ် သိၣ်လိပှၤလၢတၢ်မနုၤလဲၣ်, ကစၢ်ယွၤမ့ၢ်တၢ်ဂ့ၤလီၤ. ပမ့ၢ်ကွၢ်ရိမ့ၤအဆၢဒိၣ် 8 အဆၢဖိ 28 န့ၣ်, ရိမ့ၤအဆၢဒိၣ် 8 အဆၢဖိ 28 စ့ၢ်ကီး လံာ်စီဆှံ အဝဲဒၣ်သိၣ်လိပဝဲသ့ၣ်တဖၣ် လၢဘၣ်ဃးဒီးကစၢ်ယွၤ မ့ၢ်ပှၤလၢအမၤတၢ်ဂ့ၤန့ၣ်, ရိမ့ၤ 8:28 ပကထံၣ်ဘၣ်ဝဲဒၣ်ဖဲတဲလဲၣ်, ပသ့ၣ်ညါလၢပှၤလၢအအဲၣ်ယွၤ ပှၤလၢအဘၣ်တၢ်ကိးအီၤဒ်တၢ်ကူၣ်ပာ်အသိးတဖၣ်န့ၣ် တၢ်ခဲလၢာ်မၤဟုၣ်အသးလၢတၢ်ဂ့ၤအဂ့ၤအဂီၢ်လီၤ. အအံၤမ့ၢ်ဒၣ်ကစၢ်ယွၤ လၢအသးတီဒီးပဝဲသ့ၣ်တဖၣ်တဂၤအံၤ အိၣ်ဒီးတၢ်အၢၣ်လီၤလၢလၢပှဲၤပှဲၤန့ၣ်လီၤ. ဒီးစီၤယိၤသးအတၢ်အိၣ်မူအံၤန့ၣ် တကတၢၢ်ဖဲန့ၣ်ဘၣ်. တနံၤညါအံၤအဒီပုၢ်ဝဲၢ်မၤကတၢၢ်တၢ်စံၣ်စိၤတဲစိၤ, ပှၤဂုာ်ကျဲးစၢးမၤကတၢၢ်ဝဲဒၣ်အတၢ်အိၣ်မူန့ၣ်လီၤ. ဘၣ်ဆၣ်ဖဲ 45 အဆၢဖိ 28 န့ၣ်, ဖဲအဖိခွါ စီၤဘံယၤမ့ၣ်ဟဲက့ၤဃ့ၢ်တဲ အပၢ်ဧၢ, နဖိခွါ နဖိခွါ နိၣ်ညၣ် နိၣ်ညၣ်, လၢအမ့ၢ်ဝဲဒၣ်စီၤယိၤသးအံၤန့ၣ် တသံဘၣ်. ဖဲန့ၣ်န့ၣ် တၢ်တမံၤလၢ အပၢ်စီၤယၤကိာ် စီၤအံၣ်စရ့လးန့ၣ် တၢ်ကတိၤဖိလၢအတဲဝဲဒၣ်တထံၣ် လၢအကဲထီၣ်တၢ်အမူန့ၣ် တဲဒၣ်ဒ်လဲၣ်. အံၣ်စရ့လး, ဒီးစီၤအံၣ်စရ့လးစံးဝဲဒၣ်, အါလံ, ယဖိခွါ, စီၤယိၤသးမူဒံးလီၤ. တနံၤညါအံၤအပၢ် တချုးလၢအသံန့ၣ် အတၢ်မံမီၢ်လၢပှဲၤခဲလၢာ်န့ၣ် တမ့ၢ်ထဲတိၢ်နီၣ်ဝဲဘၣ်, ထံၣ်ဘၣ်ဝဲဒၣ်လၢအမဲာ်န့ၣ်လီၤ. စီၤအံၣ်စရ့လး ပှၤတဲအီၤအဖိခွါသံလံ, ဘၣ်ဆၣ်ဝဲဒၣ်ဘါထုကဖၣ်ဒံးဒၣ်လၢအဖိခွါမူဒံးဒၣ်ထီဘိလီၤ, ဒီးထံၣ်ဘၣ်ဝဲဒၣ်စဲဃဲးလၢအမဲာ်န့ၣ်လီၤ. အဃိန့ၣ်တနံၤညါအံၤ တၢ်ကီတၢ်ခဲအိၣ်, တၢ်ကွၢ်ဆၢၣ်မဲာ်အိၣ်, ဘၣ်ဆၣ်ယ့ၣ်ၡူးအိၣ်ဒီးနၤလီၤ. ပဒီသကိးလွံၢ်ဂၤပထုးထီၣ်ဒၣ် ခွံခံခွံတခွံ လၢအခိၣ်တီ ပကွဲးဃာ်ဒၣ် ယ့ၣ်ၡူးဆှံဒဲး, တၢ်လၢယ့ၣ်ၡူးဆှံဒဲး ခွံစံရံနာ်က့မၤတဂ့ၤ, တဘျီဘျီယ့ၣ်ၡူးဟါမၢ်လီၤ. အခိၣ်အံၤန့ၣ် ယ့ၣ်ၡူးဆှံဒဲး, ကစၢ်ခရံာ်အိၣ်ဒီးနၤ, ဘၣ်ဆၣ်တဘျီဘျီကစၢ်ခရံာ်ဟါမၢ်လၢအခွံအခိၣ်တီဟါမၢ်ပီ, ဖဲန့ၣ်န့ၣ် တၢ်လၢယသ့ၣ်နီၣ်ထီၣ်က့ၤ တိၤလၢာ်, အဝဲနတိၤလၢာ်သ့, ဒီသကိးလွံၢ်ဂၤတိၤတ့ၢ်နီတဘၣ်လၢာ်ဒီး နလဲၤတြီခွံဝံၤ နတဟ့ၣ်တိၢ်နီတဘၣ်ဒီး နဟဲက့ၤခီလီၤဘၣ်သ့. ဖဲန့ၣ်န့ၣ် တၢ်သ့ၣ်နီၣ် သရၣ်ပသဲသရၣ်သးမုာ် အဝဲဖဲန့ၣ်ဂၤ အဝဲဒၣ် တၢ်န့ၣ်မ့ၢ် producer အဝဲဒၣ်လၢဒီသကိးတၢ် အဝဲအတိၢ်အါတစဲး အတိၢ်အါတမ့ၢ် အမုၢ်ဂၤအိၣ်တဂၤ အမုၢ်ဂၤအတိၢ်အါတစဲး, စီၤပတဲဒ်လဲၣ် သရၣ် နာ်က့တဲနမုၢ်ဂၤ လံပတိၢ်လၢာ်လံ, ဒီးသရၣ်လၢအတဲပှၤတဂၤ ဟါမၢ်ညါပံနၤ တဲဆရာ ဆရာတို့အသးကောင်းတယ်, အဲဒါကြောင့် ပမၤလိာ်တခွံတခွံ, အဝဲတဲအညီန့ၣ် နမၤမးတမ့ၢ်တၢ်အညီန့ၣ်, ဖဲန့ၣ်ဘျီန့ၣ် ဆဲးအဖိလံအီတိာ်လၢာ်လံ တၢ်သရၣ်သရီဝံၤဟ့ၣ်ဘၣ်တိာ်တိာ်နီတမံၤလီၤ. မ့ၢ်ဘျီပဆဲးလီၤအဆိကတၢၢ်လၢသရၣ်တဂၤလၢအတဲဝဲ, ပတဲသရၣ်ဧၢ, နတဲဝဲထုးထီၣ်ခွံၣ်မီၢ် တၢ်နတိာ်ဝဲတလီၤနမၤတဲဒ်န့ၣ်, နတဲဝဲထုးထီၣ်ခွံၣ်မီၢ် ပထုးထီၣ်ဝံၤလံ, တၢ်သးအံၤတြီဝံၤလံ, အါစူၢ်ဘၣ်ဖဲန့ၣ်တၢ်ဒီးဟဲ, တၢ်အံၤနသုကွၢ်ဝဲဒ်ဘျီဝဲန့ၣ် ဘၣ်တဲအံၤလီၤ, ပတဲအီၤ ပတိာ်တအိၣ်လၢၤဘၣ်. အဘျီဝဲသုကွၢ်ဝဲ, ဆရာတို့ ခွေခေါင်းစရာဘာတုန်း, အဘျီပတဲအီၤ ယေရှုရှိတယ်, ဟဲ, ဆရာတို့ရယ် ယေရှုရှိမှတော့ ဘာလိုဦးမှာလဲ, မ့ၢ်စဲဃဲ, နအိၣ်ဒီးကစၢ်ခရံာ်ယဲၢ်သးန့ၣ် တၢ်မနုၤကလိၣ်ဒီးနၤလဲၣ်လဲၣ်, အံၤစဲဃဲ အဝဲတမၤဖဲဂၤပတိာ်တအိၣ်ပက့ၤနီၣ်အီၤ, ကစၢ်ခရံာ်အိၣ်ကဆီထီန့ၣ် ဘၣ်မနုၤဃိဘၣ်ဒံးဒါနခွ့ၣ်ကိၣ်ထီန့ၣ် ယေရှုရှိတယ်, နကစၢ်လံနကဒံကဒါသ့ဒံး တမ့ၢ် အဃိန့ၣ် တနံၤညါအံၤ နၢ်ဟူဆၢဒိၣ် 1 ဆၢဖိ 7 န့ၣ်သိၣ်လိပှၤ ယွၤမ့ၢ်တၢ်ဂ့ၤလီၤ. ဂ့ၤမးဂ့ၤကီဆၢကတီၢ်ဒဲးလီၤ. မ့ၢ်တအိၣ်တၢ်အိၣ်လၢတၢ်ကီတၢ်ခဲမုၢ်တနံၤလီၤ. အဃိယထါစံးထီၣ်ပတြၢၤ 46 ဆၢဖိ 1 လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. 46 ဆၢဖိ 10 န့ၣ်သိၣ်လိပှၤဒ်လဲၣ်, တဲဝဲဒၣ် အိၣ်ဂၢၢ်, အိၣ်ဃိကလာ် ဒီးသ့ၣ်ညါလၢယမ့ၢ်ယွၤတက့ၢ်. ညါအံၤကစၢ်ယွၤ နမၤတသ့နာ်က့ အဝဲမၤဝဲသ့. အဃိန့ၣ် တနံၤညါအံၤတၢ်ဂ့ၢ်တၢတခါဒ်မ့ၢ်ဒၣ် ယွၤမ့ၢ်တၢ်ဂ့ၤ မၤတၢ်အဃ့ကတၢၢ် လၢနၤဒီးယၤပဝဲကိးဂၤဒဲးအဂီၢ်န့ၣ်လီၤ. တၢ်ဂ့ၢ်ခံခါတခါ, ယွၤမ့ၢ်တၢ်ဂ့ၤ အိၣ်ဒီးတၢ်မုၢ်လၢ်အမူလၢယွၤအပူၤ. တနံၤညါအံၤ ပှၤကိးဂၤဒဲးမူဒၣ်လၢတၢ်မုၢ်လၢ်လီၤ. ဘၣ်ဆၣ်တဘျီဘျီပတၢ်မုၢ်လၢ် ယသ့ၣ်နီၣ်ထီၣ်က့ၤဖဲမၤကယဆါ 27 န့ၣ်, အဂၤနဆါပတမၤဒ် ပှၤဘါ doctorate ယတဆှီၣ်နီတစဲး, ယဒူထီၣ်ဘါ သရၣ်ယသးသ့ၣ်တဖၣ်ဘါ, လၢခံတၢ်ညၣ်ဂိၢ်ထီၣ်ကိးမုၢ်နံၤတနွံဘျဲၣ်ဘျီ, နါဒ့ဒီးတနၢလၢၤ အီၣ်တၢ်ဒီးအဆံးတပျ့ၤလၢ ယနါဒ့ပူၤန့ၣ် နၢတ့ၢ်လီၤလၢဖဲဆါအီၣ်စိတခါလီၤ. နၢတၢ်မနုၤမးတနၢလၢၤဘၣ်ဘျီ အီၣ်မ့ၤတဘဲဘဲ, ဖဲန့ၣ်ဘျီပှၤညီဘါယွၤဒူထီၣ်တကဲလၢၤ, မံနီၤပယ်လဲၤလၢ်, ကစၢ်ယွၤနသ့ၣ်ညါလီၤ ယအါတအိၣ်လၢၤ, ဆိတၢ်ခါန့ၣ် ယသ့ၣ်ညါတၢ်မနုၤ တၢ်မနုၤမၤအသးလဲၣ်န့ၣ် တၢ်ဘှံးနသးဖဲန့ၣ် ဒီးတကးဒံးဘၣ်, တၢ်လၢအမၤဘျါက့ၤပတၢ်ဆူးတၢ်ဆါဒုးထီၣ်ကပၢၤအိၣ်ဒၣ်ဘၣ်သးခုလီၤ. ပှၤညီမံကတိၤနံၤဒၣ် နမ့ၢ်နံၤဟဲဟဲဟဲ နဟဲကပၢၤပူၤဟဲက့ၤတီၢ်, ပှၤညီမ့ၢ်ဂ့ၤဘၣ်က့ၤပတံ ဘၣ်တံဒီနၤကဲက့ၤအိၣ်ဆူၣ်ထီၣ်သီသီကဲကစၢ်, အိၣ်ဆူၣ်ထီၣ်သီသီ ဆိက့န့ၣ် ဝဲသ့ၣ်တဖၣ် ပလုၢ်ထံတၢ်အီၤတဘူၣ်ဒံးဘၣ်. တၢ်လၢယအဲၣ်ဒိးတဲတခါန့ၣ် တနံၤညါအံၤ သးခီၣ်ဆံး တနံၤညါအံၤ အါတက့ၢ်ပှၤသ့ၣ်တဖၣ်လၢ အဝဲသ့ၣ်အတၢ်မုၢ်လၢ်လၢာ် ဒီးအီၣ်က့ၤတၢ်တနုာ်သ့ၣ်တဖၣ် အဝဲသ့ၣ်တဖၣ် oxygen လီၤလီၤ. ဆိတနံၤညါအံၤ တၢ်ဆါလၢအမၤတံာ်တာ်ပဝဲသ့ၣ်တဖၣ်အံၤ တနံၤညါအံၤ တၢ်ရ့ဒိၣ်ဒီးတၢ်အိၣ်လၢပပူၤန့ၣ်ဆူၣ်န့ၢ်ဒံးတၢ်အိၣ်လၢတၢ်ချၢန့ၣ် မ့ၢ်တၢ်တခါလၢ လံာ်စီဆှံတဲစ့ၢ်ကီးပှၤတဲမလဲၣ်. ဝံအလံၤၡါတဲဝဲဒၣ် ပှၤအိၣ်လၢနပူၤန့ၣ်ဆူၣ်န့ၢ်ဒံးပှၤအိၣ်လၢတၢ်ချၢလၢနဘၣ်ကွၢ်ဆၢၣ်မဲာ်လီၤ. Napoleon ဖဲပှၤဖီၣ်န့ၢ်အီၤ ပှၤတဲ Napoleon န့ၣ် ဒီးကတိၤတ့ၢ်အီၤတၢ်ကတိၤမနုၤလုၢ်ဒိၣ်ပှ့ၤဒိၣ်လဲၣ်. There is the power of soul. စုကဝဲၤလၢအမ့ၢ်နးအိၣ်ဘီန့ၣ် အစိကမီၤအိၣ်. There is the power of spirit. ဒ်န့ၣ် နီၢ်သးတခါအံၤစိကမီၤ. In the end, the spirit is always win. တနံၤညါအံၤပဝဲသ့ၣ်တဖၣ် တၢ်မၤမူတၢ်န့ၣ် တမ့ၢ်နီၢ်ခိဘၣ်. လံာ်စီဆှံလိဘၣ် တၢ်မၤမူတၢ်န့ၣ်မ့ၢ်သးလီၤ. တနံၤညါအံၤမ်ပကပာ်သူၣ်ပာ်သး ဒီးကစၢ်ယွၤဃ့ပှၤဖဲ လွံၢ်ကတိၤဒိ 23 န့ၣ် ယဖိခွါဧၢ ဟ့ၣ်ယၤလၢနသး အဝဲဒၣ်အဲၣ်ဒိးပၢပဝဲသ့ၣ်တဖၣ်ပသးလၢ ကဟ့ၣ်ပှၤတၢ်မုၢ်လၢ်န့ၣ်လီၤ. ပှၤကညီဒ်တၢ်မုၢ်လၢ်လၢာ်သ့. ဘၣ်ဆၣ်ပမ့ၢ်ကွၢ်ဖဲယံးရမံယၤ 29 အဆၢဖိ 11 လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ်တဲ အဂ့ၢ်ဒ်အံၤ, ယအိၣ်ဒီးတၢ်ကူၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုအကတၢၢ်အိၣ်ဒီးတၢ်မုၢ်လၢ်လီၤ. ယကဟ့ၣ်သုအကတၢၢ်အိၣ်ဒီးတၢ်, အံၤမ့ၢ်ဒၣ်ကစၢ်ယွၤအတၢ်အၢၣ်လီၤတနံၤညါအံၤလီၤ. ပမ့ၢ်ကွၢ်ကဒီးဖဲဒၣ်ဖဲ 1 ပ့းတရူး အဆၢဒိၣ် 1 ဆၢဖိ 3 န့ၣ် ပကထံၣ်ဘၣ်ဒၣ် စီၤပီလူး အဝဲဒၣ်ကွဲးန့ၢ်ဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ် ဖဲပကထံၣ်ဘၣ်ဒၣ် 1 ပ့းတရူး, စီၤပ့းတရူးကွဲးန့ၢ်ဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ် လၢပကထံၣ်ဘၣ်ဒၣ် 1 ပ့းတရူး အဆၢဒိၣ် 1 ဆၢဖိ 3 န့ၣ်ဒီး ယွၤပကစၢ်ယ့ၣ်ၡူးခရံာ်အပၢ် မ်ဘၣ်တၢ်ဆိၣ်ဂ့ၤတက့ၢ်. အဝဲဒၣ် ဒ်အတၢ်သးကညီၤဒိၣ်အသိးန့ၣ် မၤလိာ်ထီၣ်ကဒီးပှၤ လၢတၢ်မုၢ်လၢ်အမူအပူၤ လၢယ့ၣ်ၡူးခရံာ်အတၢ်ဂဲၤဆၢထၢၣ်က့ၤလၢတၢ်သံအဃိ. No resurrection, no Christian. ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအဃိ ခရံာ်ဖိအိၣ်လီၤ. ခရံာ်သူၣ်လီၤဝဲဒၣ်တၢ်အိၣ်ဖှိၣ်အံၤလၢအသွံၣ်န့ၣ်လီၤ. အဃိတနံၤအံၤနမ့ၢ်ကစၢ်အဖိ လၢအအိၣ်ဒီးတၢ်မုၢ်လၢ်အမူခီဖျိလၢခရံာ်မူဝဲဒၣ်န့ၣ်လီၤ. အဃိသတးန့ၣ် လူၤကၣ် 1:37 လံာ်စီဆှံသိၣ်လိပှၤ, တၢ်တသ့ဘၣ်ဒီးပှၤကညီန့ၣ်အိၣ်, တၢ်တသ့ဘၣ်ဒီးကစၢ်ယွၤ တအိၣ်နီတမံၤဘၣ်, နီတမံၤဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် ဖဲ 1 ၡမူၤအ့လး 22 န့ၣ် တဘျီဘျီဒ်ပတၢ်အိၣ်မူ ပတဲအတၢ် ပကထံၣ်ဘၣ်တၢ်မၤအသးသ့ၣ်တဖၣ်အံၤ လီၤဆီလိာ်သး ဒ်ပတဲအသိးလီၤ. ဘၣ်ဆၣ်တၢ်ခဲလၢာ်လၢတနံၤအံၤပမၤလိန့ၢ်တၢ်န့ၣ် ကစၢ်ယွၤလၢအမၤဂ့ၤတ့ၢ်လံပဝဲသ့ၣ်တဖၣ်အံၤန့ၣ် အဝဲဒၣ်ကမၤဂ့ၤတၢ်အါထီၣ်ဆူညါကွ့ၢ်ကွ့ၢ်လီၤ. စီၤဒၤဝံး ဘၣ်ဃ့ၢ်ဝဲဒၣ်လၢအမံၤပှၢ်လူၤမၤသံအီၤဝဲဘၣ်စံးဘျုးကစၢ်ယွၤ ပမံၤပှၢ်တၢ်အဲၣ်မးအဲၣ်ပှၤ, ဒီးယနာ်သပှၢ်ကတၢၢ်လၢပအိၣ်ဒီးပမံၤပှၢ်သ့ၣ်တဖၣ်လၢအဲၣ်ပှၤ, ပမံၤပှၢ်လၢလူၤမၤသံပှၤဂၤခါကၢ်ကၢ်လီၤ. အခဲအံၤပှၤအံၤ အမံၤပှၢ်လူၤမၤသံအီၤဒီး အဃ့ၢ်စ့ၢ်ကီးဒီတပၤဃ့ၢ်တပၤ, ဘၣ်လဲၤလဲၤအိၣ်ဒီးလၢနိဘၣ်လဲၤဃ့အီၤဒီး ပှၤလုၢ်တၢ်အဒိၣ်ဒီး ပှၤလုၢ်တၢ်အဒိၣ်တၢ် ပှၤလုၢ်တၢ်အဒိၣ်မးတမ့ၢ်အပိာ်ဃဲၤအိၣ်ဝဲလီၤ တဲဒၣ် အီၣ်တၢ်ဝံၤဘျီန့ၣ် တဲနဃ့ၢ်ဒိၣ်ဒီဒိၣ် အံၤကအိၣ်ဝဲန့ၣ် အိၣ်မ့ၢ်စီၤကၤလံၤအနးလဲၣ်န့ၣ်က့ၤပာ်တ့ၢ်, စီၤတၢ်တခါလၢယအဲၣ်ဒိးတဲန့ၣ် တၢ်မနုၤမးတပာ်ထွဲ အမံၤပှၢ်တဂၤမံၤပှၢ်အၢမနုၤညါ, စီၤန့ၣ်ပကထံၣ်ဘၣ်ဖဲန့ၣ် အဝဲဒၣ်လဲၤဃ့ၢ်ဝဲဒၣ်ဘၣ်လဲၤအိၣ်ခူသူၣ်လၢလၢၢ်ကအိပူၤ, လၢၢ်ကအိတခါန့ၣ် အမံၤလၢအဒူလၣ်, တၢ်လၢအဒူလၣ်န့ၣ် အိၣ်ဝဲဒၣ်ဒီး အိၣ်လၢဘ့းသလ့ဃ့ၣ်ကလံၤထံး, ယံာ်ဝဲဒၣ် 12 မံလး, စရီန့ၣ် ပှၤအံၤဘၣ်ဃ့ၢ်အိၣ်ခူသူၣ်နၤ, လဲၤအိၣ်လၢအဒူလၣ် လၢၢ်ကအိပူၤန့ၣ် တၢ်ကီအံၤဧါဆိမး, တၢ်ကီန့ၣ်န့ၣ်ဟဲဒံး အဃိသတးတဲ ပြဿနာ ဆိုတာ အဖီၣ်ကီၢ်လာ်န့ၣ် ကမ့ၢ်စဲဃဲ, တၢ်ကီလံအဝဲဘၣ်လဲၤဃ့ၢ်အိၣ်ခူသူၣ်ဘၣ်ဆိမးန့ၣ်, တဲဝဲဒၣ်ဒ်လဲၣ်န့ၣ် ပှၤဟဲကဒီးလၢအအိၣ်အဂၤ 400, တၢ်အံၤအကစၢ်မၤကီၢ်ဘၣ်ကနၣ်, ဖဲန့ၣ်တဲဒၣ်ဒီး အဟံၣ်ဖိဃီဖိ တၢ်နကစၢ်နဃ့ၢ်အိၣ်ခူသူၣ်လီၤ နဟံၣ်ဖိဃီဖိဟဲပိာ်နခံလီၤ. အဟံၣ်ဖိဃီဖိ ဒီးတကးဒံးဘၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ကီတၢ်ခဲတၢ်နးတၢ်ဖှီၣ် ဒီးကယဲၢ်ပှၤလၢအတၢ်ကမၣ်အိၣ်, ဟါ, အဆင်တပြေ, အဆင်တပြေအဃိဃ့ၢ်, အဃ့ၢ်လီၤအဆင်တပြေလူၤပိာ်အခံနၤ ဖဲန့ၣ်ဘျီန့ၣ် တၢ်ကီတၢ်ခဲဘၣ်တမ့ၢ်ဘၣ် ယၤတၢ်မၤယဘၣ်အိၣ်လၢလၢၢ်ကအိပူၤ သုဂၤအဂၤ 400 မ့ၢ်ပကမၤသကိးဒ်လဲၣ်. မ့မ့ၢ်ယၤယကဆိကမိၣ်ဒ်န့ၣ် ယကတဲ go go go, ဟဲတဂ့ၤ, ဘၣ်ဆၣ်စီၤဒၤဝံး အဝဲဒၣ်သ့ၣ်ညါဝဲဒၣ် ကစၢ်ယွၤတဆှၢလီၤကမၣ်ပှၤအ 400 အံၤဘၣ်. ပှၤအဂၤ 400 အံၤန့ၣ် လၢခံကဲထီၣ်ဝဲ အဝဲအသုးဖိတဟီနီၤ, ဘၣ်သ့ၣ်သ့ၣ်ဝဲဒ်ပကထံၣ်လၢတၢ်ကီ အဝဲအိၣ်ခူသူၣ် ဒီးပှၤအဂၤ 400 အံၤဟဲဝဲဒၣ်လၢအအိၣ်န့ၣ်, ဖဲန့ၣ်အဝဲဒၣ်လဲၤဃ့ဝဲဒၣ်မိၢ်အစီၤပၤ တဲဒၣ်ယမိၢ်ယပၢ်ဒ်အူသးစူၤပာ်အီၤလၢနထံတကီၢ် ပှၤအဂၤ 400 ဒီးယၤဒ်ပကကွၢ်အိၣ်မူသကိး. အဃိန့ၣ် ပကထံၣ်ဘၣ်ဖဲန့ၣ်ဘၣ်ဃ့ၢ်ဝဲဒၣ် ဘၣ်လဲၤအိၣ်လၢလၢၢ်ကအိပူၤ, ယသ့ၣ်နီၣ်လၢယလဲၤလၢအီစထြ့လယါခါန့ၣ် လၢ Sydney န့ၣ် Jenolan Caves အိၣ်တခါ, နလဲၤယံာ် 3 နၣ်ရံၣ် အပူၤန့ၣ် တၢ်ခံပံနတထံၣ်တၢ်နီတမံၤဘၣ်, ပှၤဆှၢတၢ်အိၣ်တဂၤ, အဃိသတးယတဲပှၤဆှၢတၢ်န့ၣ် အရေးကြီးလီၤ, နသုတပိာ်ကမၣ်ပှၤခံလံ, ပိာ်ကမၣ်ပှၤခံ ပြဿနာ ထီၣ်လီၤ. ပှၤဆှၢတၢ်တဂၤန့ၣ် အဝဲဒၣ်တမၤကဲမ့ၣ်အူနီတဘျီဘၣ်, မၤကဲလၢအဝဲအမ့ၣ်အူတဖျၢၣ်လီၤ. ပသုဝဲဘၣ်မနုၤအဃိန့ၣ် နတမၤကဲမ့ၣ်အူလၢအဂၤ, တဲဒၣ်တၢ်ဘၣ်ယၤဒီးထဲသုခါအယီၢ်ကမၣ်တၢ်အဃိသတးပိာ်လီၤသးခံလီၤ, ဒီးမ့ၢ်စဲဃဲ အိၣ်ဒၣ်ထဲ ကျောက်ပန်းဆွဲ သ့ၣ်တဖၣ်, တၢ်လၢယဘၣ်သူၣ်ဘၣ်သးလၢၢ်တခါအပူၤန့ၣ် ခုၣ်ညါယုၢ်ကနၣ်, ဒီးလၢခံကတၢၢ်န့ၣ် ပဟးဟးတုၤလၢတၢ်ဆၢကတီၢ်ကဘၣ်လၢပကဟဲက့ၤဟးထီၣ်လီၤ, တဲဒၣ်သုသးကွၢ်လီၤကသုဖးလၢ်, ဖဲဘျီမးပကွၢ်လီၤအဝဲထိလီၤ ကျဲဒီတဘိလၢပဟဲလၢၢ်အပူၤသ့ၣ်တဖၣ်န့ၣ် အိၣ်ထဲထံလီၤဆီသ့ၣ်တဖၣ် ထံမူသ့ၣ်တဖၣ်လီၤ. ထံတခါန့ၣ်ခုၣ်အီၤ စီၤဒၤဝံး ဃ့ၢ်အိၣ်ခူသူၣ်လၢလၢၢ်အပူၤ, အဝဲဒၣ်ဆိကမိၣ်ဝဲဒၣ်လၢတၢ်မနုၤမးတအိၣ်, ဘၣ်ဆၣ်ဖဲလၢၢ်အပူၤန့ၣ် ဘျါသ့ၣ်တဖၣ်အိၣ်, အဝဲဒၣ်မ့ၢ်အဲၣ်ဒိးအီၣ်အီၤသ့, ဒီးထံအလၢအပှဲၤ အိၣ်ဝဲဒၣ်လၢလၢၢ်ကိပူၤ အဃိစီၤမိၤၡ့န့ၣ် ဖဲကစၢ်ယွၤမၢဝဲဒၣ် အဒိဝဲဒၣ် ဟ့ၣ်ဝဲဒၣ်တၢ်အၢၣ်လီၤလၢမၢလၢၢ်ဟ့ၣ်ဒီးထံန့ၣ် စီၤမိၤၡ့အထံၣ်လီၤလၢၢ်လီၤ. ဘၣ်ဆၣ်တနံၤအံၤလၢၢ်ပူၤန့ၣ် ထံမူအိၣ်န့ၣ် ကစၢ်ယွၤသ့ၣ်ညါ, ပဝဲဒ်ပထံၣ်ဒၣ်လၢၢ်လီၤ. ဘၣ်ဆၣ်လၢလၢၢ်ပူၤထံဘှံးအိၣ်န့ၣ် ပလဲၤနုာ်လၢ Janum လၢ cave မးပသ့ၣ်ညါ. အဃိစီၤဒၤဝံး အဝဲဒၣ်အိၣ်ဝဲဒၣ်လၢ အဒူလၣ် အလၢၢ်ကိတခါအံၤအပူၤန့ၣ် ပှၤဂၤ 400 ဃုာ်ဒီးအီၤ, ဒီးတၢ်တခါလၢအမံၤပှၢ်လူၤမၤဃုအီၤကိးမုၢ်နံၤန့ၣ် အဝဲဒၣ်ဘၣ်လဲၤဃ့ၢ်ဝဲဒၣ်လၢ ကံလးတဘျီဘျီ, ဘၣ်လဲၤဃ့ၢ်ဝဲဒၣ်လၢစံးဖးတဘျီဘျီ, ဒီးပမ့ၢ်ကွၢ်ဝဲဒၣ်ဖဲန့ၣ် 1 ၡမူၤအ့လးအဆၢဒိၣ် 23, 1 ၡမူၤအ့လးအဆၢဒိၣ် 23 အဆၢဖိ 28 န့ၣ် တၢ်လီၢ်အမံၤအသီတခါ, အဃိသတးသုဖိမံၤအိၣ်တဘၣ်ယၤယုာ်အမံၤလၢတၢ်လီၢ်တခါအံၤ ပှၤယုာ်သုဖိမံၤတခါအံၤတဘၣ်, အမံၤဒ်လဲၣ်, စ့လးဟးမၤဃးလကိး, စ့လး, နကွၢ်လီၤဖးမးနဖးကမၣ်ဒံး, စ့လးဟး, စ့လးဟးမၤဃးလကိး အခီပညီန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ်, ဒီးအမံၤပှၢ်လူၤမၤသံအီၤကိးမုၢ်နံၤဒဲးဘၣ်ဆၣ်, ပမ့ၢ်ကွၢ်လၢလံာ်စီဆှံပူၤတဲ, ယွၤတဟ့ၣ်လီၤစီၤဒၤဝံးလၢစီၤစီလူးအစုပူၤဘၣ်. ယမ့ၢ်တမ့ၢ်သုကိးက့ၤဒီးသုပျ့ၤကဘျး, တၢ်မနုၤလဲၣ်, စ့လးဟးမၤဃးလကိး, အမ့ၢ်ဝဲဒၣ် ကစၢ်ယွၤတဟ့ၣ်လီၤဝဲဒၣ် စီၤဒၤဝံးလၢအမံၤပှၢ်လူၤမၤဃုအီၤ, လူၤမၤဃုသံအီၤအစုပူၤနီတသီဘၣ်န့ၣ်လီၤ. အအံၤမ့ၢ်ဝဲဒၣ်ကစၢ်ယွၤတဂၤလၢဒုးမူဒံးပတၢ်မုၢ်လၢ်, တၢ်ကီတၢ်ခဲတၢ်မၤတံာ်တာ်သ့ၣ်တဖၣ်အိၣ်, ဘၣ်ဆၣ်စ့လးဟးမၤဃးလကိး ကစၢ်ယွၤတဟ့ၣ်နၤအကွဲးလၢနကလီၤစုဒုၣ်ဒါအစုပူၤဘၣ်. အဃိတနံၤညါအံၤန့ၣ် ဒ်သိးပကအိၣ်ဒီးတၢ်မုၢ်လၢ်အမူအီၣ်တၢ်ဂ့ၢ်တၢတခါ, မ်ပကထံၣ်တၢ်ဒ်ယွၤထံၣ်ပှၤအသိးတက့ၢ်. လံာ်စီဆှံပူၤတၢ်သးအုးအိၣ်တခါန့ၣ်, ဖဲ 2 ၡမူၤအ့လးအဆၢဒိၣ် 6, 2 ၡမူၤအ့လးအဆၢဒိၣ် 6 န့ၣ်, စီၤဒၤဝံးအီၤန့ၣ် အဝဲန့ၣ် မ့မ့ၢ်နာ်က့စီၤပၤနာ်က့ အဝဲဒၣ်တသးပ့ၤနီၣ်လီၤအသးဘၣ်. ပကထံၣ်ဘၣ်ဒၣ်ဖဲန့ၣ် အဝဲဒၣ်ဟဲက့ၤစိာ်တလါစီဆှံဂဲၤကလံၣ်ပာ်ကဝဲၤလၢကၤဒီးဝဲဒၣ် ပှၤကၤဝဲဒၣ်ခွါယဲၢ်အီကံ, အီကံစ့ဝါပတၢ်န့ၣ်ကၤဒီးဝဲဒၣ် စီၤပၤအီကံဘ့ၣ်လီၤတၢ်တၢ်ကကိၢ်သၢ စီၤပၤအီကံနကၤအဆံးတပံၤဘၣ်. ဖဲန့ၣ်အဝဲဒၣ်ကၤဒီးစီၤပၤအီကံဘျီန့ၣ် ဟဲက့ၤဘျီ ဂဲၤကလံၣ်ပာ်ကဝဲၤလၢကစၢ်ယွၤမဲာ်ညါ အိ မ့တမ့ၢ်ကစၢ်ယွၤပာ်ထီၣ်ထီပှၤ ပကဲစီၤပၤတသ့ဘၣ်. အန့ၣ်မတၤလဲၤဆီကွၢ်ဘၣ်လဲၣ်န့ၣ် လၢအမ့ၢ်ဒၣ်နီၢ်မံလကၤ, နီၢ်မံကၤလး, လၢအမ့ၢ်ဒၣ်စီၤစီလူးအဖိမုၣ်န့ၣ် တမၤတၢ်နီတမံၤဘၣ်. အိၣ်ဒၣ်ဆီကွၢ်ဝဲဒၣ်ဒီးဆိကမိၣ်ဝဲလၢအသးပူၤ ဟဲ ယဝၤတဂၤ ကဲသယံာ်တအိၣ်တၢ်ဒီး ဆီဖံးတအိၣ်တၢ်တအိၣ်, ဂဲၤကလံၣ်ပသ့လၢပှၤသးအုးခွါယဲၢ်သ့ၣ်တဖၣ် သးပ့ၤနီၣ်လီၤသးလၢအမ့ၢ်စီၤပၤအဃိသတးန့ၣ် အဝဲဒၣ်တဲဒၣ် နမၤနသးမ့ၢ် နသူၣ်နသ့ၣ်တအိၣ်ဘၣ်, ဆီဖံးတအိၣ်ဘၣ်, လၢပှၤအဂၤအကျါနဂဲၤကလံၣ်နမ့ၢ်စီၤပၤ. စီၤဒၤဝံးတဲ ယဂဲၤကလံၣ်လၢကစၢ်ယွၤအမဲာ်ညါ ယကဂဲၤကလံၣ်အါန့ၢ်ဒံးလီၤ. အဃိသတးန့ၣ်တဲဒၣ် တုၤစီၤဒၤဝံးတဲဝဲဒၣ်အမါလၢအမ့ၢ်ဒၣ် နီၢ်မံကၤလးန့ၣ်, နီၢ်မံကၤလးလၢတသ့ၣ်ညါစံးဘျုးကစၢ်ယွၤအံၤ သံတူၢ်ဖိ သံတူၢ်ဖိ. စီၤဒၤဝံးန့ၣ်ဘၣ်ဆိၣ်ဂ့ၤအမါအဖိဃီဒဲးလီၤ. ဘၣ်ဆၣ်မ့ၢ်နီၢ်မံကၤလးသံတူၢ်ဖိ, တၢ်မါတသ့ၣ်ညါစံးဘျုးကစၢ်ယွၤလၢန့ၣ် စီၤဒၤဝံးစံးဘျုးယွၤလၢတၢ်သူၣ်ဒီဖျၢၣ်သး အဝဲလဲၤဆိကမိၣ်စံးဝဲဒၣ် ဒီးမ့ၢ်တဲအဝဲဟဲလၢစီၤပၤမျိုးရိုးန့ၣ်, ဘၣ်ဆၣ် အဝဲဒၣ်လံာ်စီဆှံတဲ သံတူၢ်ဖိ, စီၤဒၤဝံးန့ၣ်ဘၣ်ဆိၣ်ဂ့ၤတဒိးကွဲဘၣ်, ဘၣ်ဆၣ်အမါဘၣ်သံတူၢ်ဖိဝဲဒၣ်ခီဖျိအတၢ်သ့ၣ်ညါ, တၢ်သ့ၣ်ညါစံးဘျုးက့ၤကစၢ်ယွၤ. အဃိတနံၤအံၤ နဆါကွၢ်တၢ်လၢတၢ်ပူၤအဃိနာ်က့ ကစၢ်ယွၤသ့ၣ်ညါနီၤ. အဝဲဒၣ်မ့ၢ်နဆါကွၢ်ဒ်လဲၣ်. မ့မ့ၢ်ဒ်သိးနီၢ်မံကၤလးဒ်သံတူၢ်ဖိလီၤ, တသ့ၣ်ညါစံးဘျုးကစၢ်ယွၤဘၣ်, အဝၤဒ်လဲၤကိးလီၤ. ယဆိကမိၣ်ကြၢးမၤဝဲဒ် လဲၤလၢစီၤပၤအိၣ် တၢ်ဘှံးနသးအိၣ်ဒါစါယံာ်ဖိ ဒါစါယံာ်ဒ်တအိၣ်ဘၣ်နီၤ ဖဲန့ၣ်တခါ, စီၤအိၣ်ထံဖိတၢ်ဖိမး တၢ်ကဘှံးကီးနသး, မ့ၢ်လဲၤမၤဒ်န့ၣ် ဘၣ်သ့ၣ်သ့ၣ်အဖိကအိၣ်ဒံး, ဘၣ်ဆၣ်က့ အဝဲတၢ်ထံၣ်ဒ်လီၤကမၣ်က့ၤအဝဲဒၣ်, ဒီးအဝဲဒၣ်ဘၣ်သံတူၢ်ဖိ. အဃိတနံၤအံၤန့ၣ် တၢ်မုၢ်လၢ်အမူန့ၣ်အိၣ်ဒီးကစၢ်ယွၤလီၤ. မ်ပကကွၢ်တၢ်လၢကစၢ်ယွၤ ဒ်ကစၢ်ယွၤကွၢ်ပှၤအသိးန့ၣ်တက့ၢ်. ခံခါတခါ တၢ်နာ်ယွၤအကလုၢ်ကထါ, နအိၣ်ဒီးတၢ်မုၢ်လၢ်အမူအဂီၢ် တၢ်နာ်ဒ်မ့ၢ်တၢ်လၢအရ့ဒိၣ်ကတၢၢ်လီၤ. နကစၢ်ယွၤမၤတၢ်ခဲလၢာ်သ့, မၤတၢ်လၢနဂီၢ်သ့. အဃိန့ၣ်အံၤမ့ၢ်တၢ်တခါလၢအရ့ဒိၣ်ဒီးမး. အဃိသတးန့ၣ် ဖဲစီၤပီလူး စီၤမိၤၡ့ဝဲဒၣ် ဟဲက့ၤစိာ်လီၤလံာ်တၢ်မၤလိာ်အဘီ 10 န့ၣ် တဲအတမ့ၢ်ထဲပှၤသးပှၢ်သ့ၣ်တဖၣ်အဂီၢ်ဘၣ်, လၢပှၤကယဲၢ်ပှၤလၢအမူသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် လံာ်စီဆှံပူၤန့ၣ် ယိၤဟၣ်အဆၢဒိၣ် 20, စီၤသိၤမါ, ကစၢ်ယွၤတဲဒၣ် စီၤသိၤမါဧၢ, ယွၤအံၤဟံးထီၣ်နစု, ဒီးနသးဖီၣ်ဃာ်ယကပၤ, ဒီးနသးဖီၣ်ဃာ်ယစုမုၢ်လီၤ. နဲနထံၣ်ယၤဒီးနနာ်န့ၣ်, ပှၤလၢအတထံၣ်ယၤဒီးနာ်ဝဲသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤလီၤ. တနံၤညါအံၤ တၢ်လၢနနာ်ကစၢ်ယွၤန့ၣ် လံာ်စီဆှံတဲဝဲဒၣ်, နတထံၣ်အီၤဒီးနာ်အီၤန့ၣ် ဘၣ်ဆိၣ်ဂ့ၤဒိၣ်န့ၢ်အန့ၣ်တက့ၢ်လီၤ. အဃိတနံၤအံၤ ပဝဲသ့ၣ်တဖၣ် တၢ်နာ်, လံာ်မးသဲ 17 တဲလၢ သုတၢ်နာ်မ့ၢ်ထဲသိးတဘၣ်ချံန့ၣ် သုသူၣ်ကွံာ်ကစၢၢ်ဒၣ်လဲာ်သ့ဝဲဒၣ်န့ၣ်လီၤ. အဃိတနံၤအံၤန့ၣ် တၢ်မုၢ်လၢ်အမူ လၢကသူၣ်လီၤသးဂီၤ တၢ်စူၢ်တၢ်နာ် လၢအိၣ်ဒီးပှၤအံၤ မ့ၢ်တၢ်လၢအရ့ဒိၣ်ကတၢၢ်လီၤ. သၢခါတခါမ့ၢ်ဒၣ်တၢ်မနုၤလဲၣ်, တၢ်သူၣ်လီၤသးလၢကစၢ်ယွၤအကလုၢ်ကထါအဖီခိၣ်လီၤ. Standing on the promises. တနံၤညါအံၤ ပဂဲၤဆၢထၢၣ်ဒံးဒၣ်လၢ ပတၢ်သ့ၣ်ညါအဖီခိၣ်လီၤ. ပဂဲၤဆၢထၢၣ်ဒံးဒၣ်လၢ ပတၢ်နာ်န့ၢ်လီၤပသးန့ၣ်လီၤ. ကစၢ်ယွၤအကလုၢ်ကထါလၢ 1 ကရံၣ်သူး အဆၢဒိၣ် 10 အဆၢဖိ 4 န့ၣ်တဲလဲၣ်, မ်ပသူၣ်လီၤပသးလၢလၢၢ်လၢအမ့ၢ်ခရံာ်အဖီခိၣ်. လံာ်မးသဲ အဆၢဒိၣ် 7 အဆၢဖိ 24 တုၤလၢ 27 န့ၣ် တဲဝဲဒၣ်လဲၣ်, ပှၤလၢနၢ်ဟူယကလုၢ်ကထါ ဒီးတိၢ်န့ၢ်ဝဲတဖၣ်န့ၣ်, ယကဒိလီၤလၢပှၤကူၣ်ဘၣ်ကူၣ်သ့လၢသူၣ်ဟံၣ်လၢလၢၢ်ခိၣ်. ကစၢ်ယွၤဘၣ်သးလၢနကသူၣ်ဟံၣ်လၢအဝဲဒၣ်အဖီခိၣ်, ခီဖျိလၢနနၢ်ဟူကစၢ်ယွၤအကလုၢ်ကထါလီၤ. အဃိသတးန့ၣ် လံာ်ဧ့ၤဘြံၤ အဆၢဒိၣ် 4 အဆၢဖိ 2 န့ၣ်တဲ, တၢ်နၢ်ဟူလၢသုနၢ်ဟူအီၤအံၤ ပာ်ဖှိၣ်အီၤဒီးတၢ်နာ်. နမ့ၢ်ပာ်ဖှိၣ်တၢ်နၢ်ဟူဒီးတၢ်နာ်အံၤ, တၢ်မူထွဲကမၤအသးန့ၣ်လီၤ. အဃိသတးမုၢ်ကတၢၢ်တၢ်သးအံၤလၢပသးအံၤအိၣ်ယဲၢ်ဆၢညါ, ပှၤတနီၤနီၤတၢ်သးအံၤဆၢမ့ၢ်သးအံၤတၢ်ယသးဒိၣ်ဝဲချံဒံး, ဘၣ်ဆၣ်တနံၤညါအံၤန့ၣ် 2 တံၤမသ့း 1:12 လံာ်စီဆှံ လၢစီၤပီလူးကွဲးန့ၢ်စီၤတံၤမသ့းန့ၣ် တဲဝဲဒၣ် တၢ်ဂ့ၢ်ဖိတခါအံၤ ဒီးပကမၤကတၢၢ်က့ၤ တနံၤအံၤတၢ်အိၣ်သကိးလီၤပသးလၢကစၢ်ယွၤကလုၢ်ကထါ 2 တံၤမသ့း 1 အဆၢဖိ 12 န့ၣ်, မၤသးဒ်န့ၣ်ဒီး ယဘၣ်တၢ်နးတၢ်ဖှီၣ်အံၤလီၤ. ဘၣ်ဆၣ်ဒီးယမဲာ်တဆှးဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤမတၤမတၤန့ၣ် ယသ့ၣ်ညါ ဒီးယနာ်လၢအကပၢတၢ်လၢယပာ်လၢအစုပူၤ သ့ဝဲတုၤမုၢ်နံၤတနံၤန့ၣ်လီၤ. ကစၢ်ခရံာ်တဲဝဲဒၣ်, ယမ့ၢ်ဟဲက့ၤလီၤက့ၤန့ၣ် ပှၤစူၢ်က့ၤနာ်က့ၤယၤဘၣ်ကအိၣ်လၢဧါ. အဃိတနံၤညါအံၤ ဒ်စီၤပီလူးဟ့ၣ်သဆၣ်ဒီးစီၤတံၤမသ့း, I know that I who believe, ယစူၢ်က့ၤနာ်က့ၤမတၤမတၤလဲၣ်န့ၣ် ယသ့ၣ်ညါလီၤ. အဂ့ၢ်ဒ်လဲၣ်, အဝဲမ့ၢ်ယွၤလၢအမ့ၢ်တၢ်ဂ့ၤကစၢ်, ဒီးမ့ၢ်တအိၣ်တၢ်အိၣ်တဖျၢၣ်လၢတၢ်ကီတၢ်ခဲအမုၢ်တနံၤလီၤ. ယွၤသ့ၣ်ညါပှၤလၢအသန့ၤအသးလၢအီၤလီၤ. ယွၤမ့ၢ်တၢ်ဂ့ၤ ကိးဆၢကိးကတီၢ်ဒဲး လၢအမၤတၢ်ဂ့ၤလၢအဖိအလံၤလၢအစူၢ်က့ၤနာ်က့ၤအီၤကိးဂၤဒဲးအဂီၢ်လီၤ. မ်ယွၤအတၢ်ဂ့ၤအံၤ ပကပလၢၢ်ဘၣ်, ဒီးပကထံၣ်ဘၣ်, ဒီးပကလဲၤသကိးတၢ်လၢတၢ်စံးဘျုးကစၢ်ယွၤအါထီၣ် လၢအမၤဂ့ၤပှၤကိးဆၢကိးကတီၢ်ဒဲးန့ၣ်တက့ၢ်. မ်ကစၢ်ဆိၣ်ဂ့ၤက့ၤကလုၢ်ကထါဒီးပဝဲယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီတက့ၢ်. တၢ်ဘျုး.